ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤပိာ်မုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ 22 သီ 2025 န့ၣ်န့ၣ်လီၤ. အဝဲဒၣ် ယလိၣ်ဘၣ်ဝဲဒၣ်ပှၤကညီ calendar တဘ့ၣ်, အဝဲဒၣ် calendar ပှၤလၢအအိၣ် ဖဲလဲၣ်တီဖဲလဲၣ်တီ ပှၤလၢအကွၢ်ဘၣ်ယတၢ်ကစီၣ် ပှၤလၢအမ့ၢ်ဆါဝဲဒၣ် calendar လၢအအိၣ်ဝဲဒၣ်ဒီး ပှၤကညီနံၣ်လံနံၣ်လါ, သလ့ၤထွံၣ်ကူၣ်သ့ကီလါချံသ့ၣ်တဖၣ်န့ၣ်န့ၣ် အဝဲဒၣ်မုၢ်ဒဲးမုၢ်ဆါမုၢ်ယူၢ်မုၢ်ပျဲၢ်တၢ်သ့ၣ်တဖၣ်န့ၣ်န့ၣ် အဝဲဒၣ် ဖိၣ်ဃဲကီၢ်ချၢလိၣ်ဘၣ်တဘ့ၣ် ဒီး တနံၤညါတၢ်လၢယအဲၣ်ဒိးတဲန့ၣ် ပအဲၣ်ဒိးတဲဝဲဒၣ်ပှၤကညီအထံရူၢ်ကီၢ်သဲးတကဲးလၢတၢ်လၢအကဲထီၣ်သးမုာ်မုာ်ဆါတနံၤညါအံၤ, ဒီးပအဲၣ်ဒိးဟဲက့ၤဒုးသ့ၣ်နီၣ်က့ၤသးတၢ်ကတိၤလၢ ပတဲတ့ၢ်မးလၢညါပသိၣ်လိတ့ၢ် ပတဲနၢ်ပၢၢ်တ့ၢ်လံ, တၢ်ကတိၤလၢ integration လၢ အကဲထီၣ်အသးလၢပဝဲပှၤကညီတၢ်ပၢၢ်ဆၢ ပှၤကညီဖိက့ၤလီၤတဲာ်က့ၤဝဲဒၣ် လၢအဝဲဒၣ် partial integration မ့ၢ်ဂ့ၤ, full integration မ့ၢ်ဂ့ၤ, integration with ceasefire မ့ၢ်ဂ့ၤ, အဝဲဒၣ် ပအဲၣ်ဒိးဟဲက့ၤဒုးသ့ၣ်နီၣ်လိာ်သကိးပသးတဘျီဒီး တၢ်ကတိၤသ့ၣ်တဖၣ်အံၤမ့ၢ်တၢ်လၢသိၣ်ဒူ ပှၤကီၢ်သူလ့ၤဖိကိးဂၤဒဲးကြၢးသ့ၣ်ညါဝဲဒၣ်န့ၣ်လီၤ. ပှၤလၢအယိာ်ကျိကျိထီၣ်လၢဖံဘၣ်ခိၣ် ဒီးအိၣ်ဒီးဆၣ်အိၣ်ဒီးဖီကိးဖုဒဲးန့ၣ် ကြၢးသ့ၣ်ညါဝဲဒၣ်န့ၣ်လီၤ. အဃိဒီး ယအဲၣ်ဒိးဟဲက့ၤဖဲအံၤဒီး ယအဲၣ်ဒိးတဲဒၣ်ပှၤကညီထံရူၢ်ကီၢ်သဲးလိၤလိၤန့ၣ်လီၤ. အဃိန့ၣ်ဒီး ယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် သုက့ၤန့ၢ်တၢ်ဆၢကတီၢ်ဒီးကနၣ်သကိးအဝဲအံၤ, ဒီးယနာ်သပှၢ်ကတၢၢ်လၢတၢ်မၤလိဝဲအံၤမ့ၢ်ဒၣ်ဟီၣ်ခိၣ်ပာ်လီၤဝဲ, ထံဂုၤကီၢ်ဂၤပာ်လီၤဝဲကျိၤကျဲဒီးမ့ၢ်ဝဲဒၣ်န့ၣ်လီၤ. အဃိန့ၣ်ဒီး ပကမၤလိသကိး ပကတဲသကိးဒီးကနၣ်သကိး ဒ်သိးလၢပပှၤသုးမုၢ်သုးဘိသ့ၣ်တဖၣ် ဖုသံနီၣ်ဒီး မ့တမ့ၢ်ဟီန့ၣ်ဒီး ပကွၢ်တၢ်အိၣ်သးလၢကဲထီၣ်မုၢ်မဆါတနံၤ ခီဖျိလၢ ခိၣ်နၢ်ဒိၣ်ထီ ခံဂၤသၢဂၤ တၢ်မၤတဘၣ်လီၢ်ဘၣ်စးဘၣ်အဃိန့ၣ်ဒီး ကဲထီၣ်က့ၤလၢတၢ်အ့ၣ်လိာ်ဆိးက့လၢ ပှၤလၢတသ့ၣ်ညါသ့ၣ်တဖၣ် ကအ့ၣ်လိာ်က့ၤအသးကဒဲကဒဲဒီး တၢ်ဝဲတမ့ၢ်တၢ်ဂ့ၤလၢပပှၤကညီအဂီၢ်ဘၣ်. နာ်က့သုအ့ၣ်လိာ်သုသးဒီးသုတသ့ၣ်ညါ နာ်က့ဒီးပှၤလၢအရဲၣ်ကျဲၤတၢ် လၢသုတသ့ၣ်ညါသ့ၣ်တဖၣ်န့ၣ် ကွၢ်သုန့ၣ်ဒီးသ့ၣ်ညါဝဲ အဝဲသ့ၣ်အတၢ်ရဲၣ်တၢ်ကျဲၤကဲထီၣ်န့ၣ်ဒီး အဝဲသ့ၣ်လၢအသးပူၤန့ၣ် တူၢ်ဘၣ်ဝဲဒၣ် လၢလၢပှဲၤပှဲၤန့ၣ်လီၤ. အဃိဒီး ပအဲၣ်ဒိးကတိၤတၢ်ဒီးသုးမုၢ်သံၣ်ဘိကိးနီၢ်ဂၤဒဲး သုးခိၣ်သုးနၢ်သ့ၣ်တဖၣ် ပအဲၣ်ဒိး ဘၣ်သ့ၣ်သ့ၣ် ပှၤကသိၣ်လိသုလၢ တၢ်မၤလိ သုးခိၣ်ဖိတၢ်မၤလိအဆၢကတီၢ်န့ၣ်က့ ပှၤတသိၣ်လိသု ချုးဆၢချုးကတီၢ်ဘၣ်. သုးန့ၣ်ဒီး ပှၤက့ၤအါတက့ၢ် ပှၤကသိၣ်လိသုလၢ ဘၣ်ဒုးဘၣ်ခးယါလဲၣ် ဘၣ်မၤသံတၢ်ယါလဲၣ် ဘၣ်ယါန့ၣ်လီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ဝဲဒၣ် တၢ်အဲၣ်ဒိးတဲကညီထံရူၢ်ကီၢ်သဲးဝဲအံၤ ဒီး တၢ်ဝဲန့ၣ်ဘၣ်ထွဲဘၣ်ဃးဝဲဒၣ်ဒီးကညီတၢ်ဘံၣ်တၢ်ဘၢန့ၣ်လီၤ. အဃိန့ၣ်တချုးဒံးလၢပလဲၤလၢတၢ်တဲသကိးဝဲဒၣ် ထံရူၢ်ကီၢ်သဲးတၢ်ဂ့ၢ်ဝဲအံၤဘၣ်လၢအမ့ၢ်ဝဲဒၣ်သုးထံရူၢ်ကီၢ်သဲးဝဲဘၣ်န့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ မိၢ်ပၢ်ဖံဖုခဲလၢာ်ခဲဆ့ အသီတဘျီကဒီးဆူကီၢ်သူလ့ၤ Direction Reconciliation Center န့ၣ်လီၤ. တၢ်ဂ့ၢ်ဒ်သိးပတဲတ့ၢ်လံအသိးမူခိၣ်န့ၣ်လီၤ. တၢ်ကတိၤလၢယအဲၣ်ဒိးတဲဟီဝဲခီၣ်ထံးအီၤန့ၣ်ဒီး တၢ်နီၢ်နီၢ်န့ၣ်ဒီး ပပှၤသုးမုၢ်သံၣ်ဘိအ့ၣ်လိာ်အသးန့ၣ်ဒီး တမ့ၢ်ဝဲဒၣ် တၢ်ကမၣ်ဒိၣ်ဒိၣ်ထီထီဘၣ်. ဘၣ်မနုၤလဲၣ် တၢ်ကမၣ်ဒိၣ်ဒိၣ်ထီထီစံးယၤန့ၣ်ဒီး ခီဖျိတၢ်သိၣ်လိနၢ်ပၢၢ်သ့ၣ်တဖၣ်တအိၣ်ဘၣ်, ဒီးတၢ်နၢ်ပၢၢ်ကထီၣ်ဘးဝဲဒၣ်လၢ အဝဲကနၢ်ပၢၢ်ဒၣ်ခိၣ်နၢ်ထံရူၢ်ကီၢ်သဲးန့ၣ်ဒီး တနၢ်ပၢၢ်ဘၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ်ဒီး အ့ၣ်လိာ်အသး မၤသံမၤဝီလိာ်အသးကဲထီၣ်ဝဲဒၣ် အဆၢလီၤပနၢ်ဟူဘၣ်လၢခိၣ်နၢ်သုးခိၣ်သ့ၣ်တဖၣ် သုးနၢ်သ့ၣ်တဖၣ်န့ၣ်ဒီး ထံရူၢ်ကီၢ်သဲးအိၣ်ဝဲဒၣ်လၢပှၤလၢပပှၤသးပှၢ်ပခိၣ်ပနၢ်သ့ၣ်တဖၣ်အစုပူၤန့ၣ်လီၤ. ဝဲဒၣ်ပမူဒါဒ်သုးတကပၤအသိးဒီးပဟံးဝဲဒၣ် ပမၤလၢသုးတကပၤန့ၣ်လီၤ. ထံရူၢ်ကီၢ်သဲးတကပၤဒီးပှၤသူၣ်က့သးပှၢ်မၤတၢ်ဝဲ အဝဲမ့ၢ်တၢ်လၢအကမၣ်ဖးဒိၣ်တခါလၢ ပအိၣ်လၢတၢ်ဂဲၤလိာ်အဆၢကတီၢ်န့ၣ်လီၤ. ပအိၣ်လၢတၢ်ပၢတၢ်ပြးအဆၢကတီၢ်မ့ၢ်ဂ့ၤ, ပအိၣ်လၢတၢ်ဂဲၤလိာ်အဆၢကတီၢ်မ့ၢ်ဂ့ၤ, ပအိၣ်လၢတၢ်ဂၢၢ်တၢ်ကျၢၤအဆၢကတီၢ်မ့ၢ်ဂ့ၤ, သုးခိၣ်သုးနၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်နၢ်ပၢၢ်ဝဲဒၣ် ထံရူၢ်ကီၢ်သဲးလီၤတံၢ်လီၤဆဲးန့ၣ်လီၤ. အဝဲအံၤမ့ၢ်တၢ်လၢ ပအဲၣ်ဒိးတဲအီၤလၢသုကနၢ်ပၢၢ်သကိး လၢ တၢ်ဂ့ၢ်တခါအံၤန့ၣ် ယအဲၣ်ဒိးတဲအီၤလီၤတံၢ်လီၤဆဲးလၢဒ်သိးပကနၢ်ပၢၢ်ကရှဲဝဲဒၣ်တကဲးန့ၣ်လီၤ. အဃိန့ၣ်န့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် ယဟဲက့ၤတဲကဒါ ယကဟဲက့ၤကဒါဒီးတဘျီဒီး ဘၣ်ဃးဝဲဒၣ် ကစးထီၣ်ဆိဝဲဒၣ်လၢ တၢ်ကတိၤလၢအမ့ၢ်ဝဲဒၣ် KNU ခိၣ်နၢ်ခဲအံၤသ့ၣ်တဖၣ်လၢအတလီကီဝဲဒၣ်ကီၢ်သူလ့ၤသ့ၣ်တဖၣ်န့ၣ်န့ၣ် ယတယၢၤမံယၢၤသးဘၣ် ပှၤလၢအသ့ၣ်ညါလီၤသးလၢအတလီကီကီၢ်သူလ့ၤသ့ၣ်တဖၣ်န့ၣ်န့ၣ် ဒီးနာ်ဝဲလၢကီၢ်သူလ့ၤန့ၣ် အကဲထီၣ်တသ့လၢၤဘၣ်သ့ၣ်တဖၣ်န့ၣ်န့ၣ် ဒီးတနာ်န့ၢ်အထံဖိကီၢ်ဖိလၢထံဖိကီၢ်ဖိအံၤန့ၣ် အိၣ်ဒံးပှၤတကလုာ်တသ့ဘၣ်သ့ၣ်တဖၣ်န့ၣ်န့ၣ် ပ ပှၤတသ့ၣ်တဖၣ်အံၤန့ၣ်န့ၣ်ဒီး ယအဲၣ်ဒိးဝဲဒၣ်လၢသုကကနၣ်ဝဲဒၣ်တၢ်ဂ့ၢ်ဝဲစ့ၢ်ကီး, ဘၣ်မနုၤအခိၣ်နၢ်သ့ၣ်တဖၣ်အံၤန့ၣ်န့ၣ် တုၤလၢအဝဲဟံးန့ၢ်စိဟံးန့ၢ်ကမီဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢကညီတၢ်ပၢၢ်ဆၢဟီၣ်ကဝီၤပူၤဝဲလံန့ၣ်န့ၣ် အဝဲသ့ၣ်တဖၣ်န့ၣ်ဒီး ကမၤဝဲဒၣ်တၢ်ဒ်သိးအံၤထီဘိန့ၣ်လီၤ. ကဲဆီတလဲဝဲဒၣ်ကီၢ်သူလ့ၤအတၢ်ပၢတၢ်ပြးက့ၤဝဲဒၣ်ဆူကီၢ်ပယီၤထံရူၢ်ကီၢ်သဲးန့ၣ်လီၤ. ဒီးဘၣ်မနုၤပတဲတၢ်ဒ်အံၤလဲၣ်န့ၣ်န့ၣ် ခိၣ်နၢ်ဒိၣ်ထီသ့ၣ်တဖၣ်အံၤန့ၣ်ဒီး ထံဖိကီၢ်ဖိတမ့ၢ်လၢအဲၣ်ဘၣ်အီၤလီၤလီၤဆီဆီဘၣ်. ထံဖိကီၢ်ဖိတအဲၣ်ဘၣ်မဲာ်ညါန့ၣ် ထံဖိကီၢ်ဖိပျံၤဘၣ်အီၤ ပတဲသ့ဒံး. ပတဲထံဖိကီၢ်ဖိပျံၤဘၣ်န့ၣ် ကိးညါဒံး သုးမုၢ်သုးဘိမးပျံၤဘၣ်ဒံး. KNU ခိၣ်နၢ်ဒိၣ်ထီခဲအံၤသ့ၣ်တဖၣ်န့ၣ်ဒီး အဝဲအံၤ KNU အခိၣ်နၢ်ဒိၣ်ထီလၢအဘၣ်မူဘၣ်ဒါခဲသ့ၣ်တဖၣ်န့ၣ် သုးမုၢ်သံၣ်ဘိပျံၤဘၣ်တမ့ၢ်ဘၣ်, သုးခိၣ်သုးနၢ်မးပျံၤဘၣ်, ဖုဘီဖုကၠီနံၤမးပျံၤဘၣ်အီၤဒံး ပှၤသ့ၣ်တဖၣ်အံၤ, ပတဲသုထဲန့ၣ်သုတအိၣ်ဘၣ်လီၤ. အဃိဒီးတဘျီဃီပပာ်ဒံးပာ်ကမၣ်ဖုကၠီနံၤ ဖုဘီဒုးတၢ်မၤန့ၣ်ဒီး လၢအ့ၣ်လိာ်တိၢ်နီၣ်သးနီၢ်ကီၢ် အဝဲပျံၤပှၤသ့ၣ်တဖၣ်အံၤ ပျံၤဝဲဒၣ် KNU ခိၣ်နၢ်ဖးဒိၣ်ဖးထီသ့ၣ်တဖၣ်အံၤ, အဃိန့ၣ်ဒီး အဝဲအံၤ ပကဆိကမိၣ်သကိး ဘၣ်မနုၤလၢယတဲဒၣ်ဖုဘီဖုကၠီန့ၣ် ပျံၤဝဲဒၣ်ပှၤသ့ၣ်တဖၣ်အံၤလဲၣ်န့ၣ်ဒီး ပကတဲဆဲးတဲဝဲဒၣ်တၢ်ဂ့ၢ်ဝဲအံၤ ဒီးပကနၣ်သကိးဘၣ်န့ၣ်ကိးဂၤဒဲးန့ၣ်တက့ၢ်. ဒီးအဝဲဒၣ်တၢ်ဂ့ၢ်လၢယအဲၣ်ဒိးတဲန့ၣ် ဒ်သိးမုၢ်ကၢၢ်န့ၣ်လီၤ. အဝဲဒၣ် ခဲခဲန့ၣ်ဒီး KNU ခိၣ်နၢ်လၢဟဲထီၣ်ဝဲဒၣ်ခဲအံၤသ့ၣ်တဖၣ်န့ၣ်ဒီး အတမ့ၢ်လၢအကဟဲထီၣ်ဘၣ် သုးခိၣ်အဝဲဒၣ် KNU လီၤ ကဟဲဆ့ၣ်နီၤဝဲလၢ KNU လီၤဆ့ၣ်နီၤဝဲဒၣ် တမ့ၢ်လၢအဝဲအိၣ်ဟဲအီၣ်မ့ၤအီၣ်မ့ၤလၢဆ့ၣ်နီၤတမ့ၢ်ဘၣ်. ဘၣ်တိၢ်ဆါအသး အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး အိၣ်ဝဲဒၣ်ဒီး တၢ်အဝဲဒၣ်အခီမ့ၢ်ဒီး အ goal setting နီၤ ပမ့ၢ်တဲဝဲဒၣ်လၢ ပယီၤတဲဒၣ် စီမံကိန်း သ့န့ၣ်နီၤ အဝဲဒၣ်အခီမ့ၢ်အရဲၣ်လီၤပာ်လီၤဝဲဒၣ်လီၤတံၢ်လီၤဆဲးလၢကဟဲဆ့ၣ်နီၤဝဲဒၣ်လၢ KNU လီၤဆ့ၣ်နီၤဝဲဒီး ကဘၣ်မၤတၢ်မနုၤလဲၣ်န့ၣ်နီၤ အဃိန့ၣ်န့ၣ် ဒ်သိးယတဲတ့ၢ်မုၢ်ကၢၢ်လၢထးသိးဒီး ပှၤသ့ၣ်တဖၣ်အံၤမး ဖုဘီမးဖုကၠီန့ၣ် မ့ၢ်ပျံၤဘၣ်အီၤန့ၣ်န့ၣ် သုးဖိလၢအဂၤသ့ၣ်တဖၣ် ဒ်သိးပတဲသုးခိၣ်ဒးဘီအ့ၣ်လိာ်သးတၢ်ကျါန့ၣ်ဒုး အဝဲဒၣ် ယိၤတဲ ธรรมดา လီၤ နီတမံၤဘၣ်. အဃိန့ၣ်န့ၣ် တၢ်လၢအလိၣ်ဒိၣ်ခဲခဲအံၤန့ၣ်န့ၣ် ပအဲၣ်ဒိးတဲလံ ပကညီသုးလၢအမုာ်ဒိၣ်ခဲခဲအံၤဒုး အိၣ်တဘျုးဖု လၢပမ့ၢ်ဝဲဒၣ် KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KTLA မ့ၢ်ဂ့ၤ, BGF မ့ၢ်ဂ့ၤ, DKB မ့ၢ်ဂ့ၤ, PEC မ့ၢ်ဂ့ၤ, ကီၢ်သူလ့ၤသုးမုၢ်ဒိၣ်ခဲလၢာ်ခဲဆ့သ့ၣ်တဖၣ်အံၤန့ၣ်န့ၣ် ယအဲၣ်ဒိးလၢသုကနၢ်ပၢၢ်ဝဲဒၣ် သုကသူၣ်ထီၣ်ဝဲဒၣ် သုထံရူၢ်ကီၢ်သဲးလီၤတံၢ်လီၤဆဲး ဒီးပထံၣ်ဘၣ်လၢဖုဘီဒုး မ့ၢ်ပှၤတဂၤလၢကတိၤထီၣ်တၢ်ဘူး လၢတၢ်ချၢဃံလီၤ. ဒ်န့ၣ်ဒီးမ့မ့ၢ်လၢ KNU အတကွီၢ်ချၢဃံဒုး ပထံၣ်ဘၣ်ဒုး တဒါဝဲသီၣ်ဖးဆါညါက့ၤအီၤ နာ်က့ဒီး ပထံၣ်ဘၣ်လီၤ. မ့ၢ်တိလၢတၢ်ဖးဒိၣ်နီၢ်နီၢ်ဂီၢ် ဖုဘီပၢၢ်ထီၣ်လၢၤဘၣ်, ဒီးဖုဘီတမၤဃုာ်က့ၤဘၣ်, ဖုဘီမၤ မ့ၢ်တဲဒီးဖုဘီမၤတဘူၣ်ယံၤဘၣ်. ဒီးပမ့ၢ်တဲလၢတၢ်ကတိၤဝဲန့ၣ် တချုးလၢပလဲၤတဲဝဲဒၣ်ဆူထံရူၢ်ခဲကၢၢ်လၢတၢ်သုးအတၢ်မၤလိဘၣ်ဃးလၢ integration မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်အီၤန့ၣ်န့ၣ် တၢ်ကတိၤလၢမ့ၢ်ဝဲဒၣ် integration အီၤန့ၣ်န့ၣ် ဒီး တၢ်ကတိၤလၢ integration ဝဲန့ၣ်ဒုး လၢညါဒုး နၢ်ဟူဘၣ်မး နာ်က့ဒီးတၢ်မၤလိန့ၣ်လၢအဂ့ၢ်အကျိၤ တၢ်လၢပှၤဒုးသုးဒုးသးန့ၣ် ပမၤလၢဒ်သိး ပမၤလိလၢပှၤ surrender ပှၤဟ့ၣ်လီၤကွံာ်ပှၤသးသ့ၣ်တဖၣ်န့ၣ် မ့မ့ၢ်အီၤဒီး အဝဲဒၣ် ပှၤ convert က့ၤဝဲဒၣ် ပှၤဆီတလဲက့ၤဝဲဒၣ် မ့မ့ၢ်တၢ်တမံၤမံၤန့ၣ်ဒီး မ့ၢ်တၢ်ဂီၤမူ မ့မ့ၢ်ဝဲဒၣ်တၢ်ဂီၤမူတခါန့ၣ် ဝဲ MP4 ဒီးပှၤက့ၤ convert လၢ MP3 ကန့ၣ်မ့ၢ် နာ်က့ဒီးလၢ integration တၢ်ကတိၤဟီန့ၣ်ဒီး ပနၢ်ဟူနာ်က့ဒီး ပတသူကြီဘၣ်ဒီး လၢခံဒီး ပသ့ၣ်ညါလၢပဝဲဒၣ် သုမ့ၢ်ကွၢ်လၢကျိာ်ကလုာ်န့ၣ်ဒီး အဝဲဟ့ၣ်ဝဲဒၣ်တၢ်သိၣ်လိတၢ်နၢ်ပၢၢ် လီၤတံၢ်လီၤဆဲး ဒီးပမၤလိဒီးပဃုဖးအါထီၣ်ဂ့ၤ ဒီးပနၢ်ပၢၢ်အါထီၣ်ဂ့ၤ အဃိန့ၣ်ဒီး ပအဲၣ်ဒိးမၤတုၤလၢပပှၤကလုာ်နၢ်ပၢၢ်စ့ၢ်ကီးဝဲ ဒ်ပနၢ်ပၢၢ်အသိးန့ၣ် ပအဲၣ်ဒိးလၢ သုးမုၢ်သံၣ်ဘိကနၢ်ပၢၢ်စ့ၢ်ကီးဝဲဒၣ် တၢ်ဝဲအံၤမ့ၢ်ဒၣ်သုးမုၢ်သံၣ်ဘိအတၢ်မၤန့ၣ်လီၤ. တမ့ၢ်ဝဲဒၣ်ပတၢ်မၤလၢပဘၣ်တဲဘၣ်နီၢ်ကီၢ်နီၤ ခိၣ်နၢ်တနီၤနီၤဟ့ၣ်တၢ်ဆၢကတီၢ်တချုးဘၣ်အဃိန့ၣ်ဒီး ပဘၣ်ဟံးန့ၢ်တၢ်ဆၢကတီၢ် ပဘၣ်တဲဒၣ်ဝဲန့ၣ်လီၤ. ဒ်သိးပတဲမဟါ သုမ့ၢ်ကွၢ်ဝဲဒၣ်တၢ်ကစီၣ်လၢဝဲဒၣ် ကီၢ်သူလ့ၤကလုာ် တၢ်ကစီၣ်သန့ဒီးပထံၣ်လံ ဝဲဒၣ် ပတဲဝဲဒၣ် ဖုဘီ ဖုနၢၤဒါ ဖုမတၤ ဝဲဒၣ် ဖုကၠီၣ်နံၣ် ပှၤသ့ၣ်တဖၣ်န့ၣ်န့ၣ် ပတဲခဲလၢာ်ခဲဆ့န့ၣ်ဒီး အတိဝဲဒၣ် KNU တဖျိနီတဂၤဘၣ်. အဟူဒီးမ့ၢ်ဟူဒီးခဲကဲဒီး KNU ပဲကွံာ်ကိးဂၤဒဲးဖးလီၤ ကးလံာ်နၤဘၣ်. အဃိန့ၣ်ဒီး KNU မ့ၢ်ပဲကွံာ်အီၤန့ၣ်ဒီး အဝဲသ့ၣ်တဖၣ် လၢအဂီၢ်န့ၣ် အတၢ်နာ်ပသ့ၣ်ညါ ဘၣ်မနုၤလဲၣ် KNU မၤတ့ၢ်လံအီၤ လၢတၢ်ရဲၣ်တၢ်ကျဲၤဒ်သိးလၢအဝဲဖျိဝဲသုတန့ၢ် ဒီးအမၤဆူၣ်ဝဲသုတဘူၣ် ခီဖျိကဟံးကၠိဟံးကမီၤဒီးဟံးတသ့ဘၣ် ဒီး ကဟးထီၣ်ကွံာ်ဒီးဟးထီၣ်ကွံာ်တသ့ဘၣ်. တၢ်န့ၣ် KNU မၤ KNU ဆီလီၤပာ်ဝဲဒၣ်ဒီးအတြဲၤသ့ၣ်တဖၣ်လီၤတံၢ်လီၤဆဲး. အဃိဒီး KNU ဒီးပတဲတ့ၢ်တမ့ၢ်ပှၤသ့ၣ်တဖၣ်လၢ တၢ်သ့ၣ်တဖၣ်န့ၣ်အိၣ်ဒီး တၢ်ရဲၣ်တၢ်ကျဲၤလီၤတံၢ်လီၤဆဲး. အဃိန့ၣ်ဒီး ပထံၣ်ဘၣ်လၢ ဖုဘီတဲမဟါလံ တဲယၢၤထီၣ်ဝဲဒၣ်ခိၣ်နၢ်တဘျုးတဂၤခံဂၤမံၤ, ကဲပဒိၣ်လံကိးလီၤသးပဒိၣ်တဘူၣ်ဘၣ်န့ၣ်န့ၣ် အဝဲန့ၣ်ဒီးပသ့ၣ်ညါလီၤ. အဃိန့ၣ်ဒီး ဒီးတၢ်ကတိၤလၢတဲဒၣ် 2030 ပကန့ၢ်က့ၤကီၢ်သူလ့ၤ ဒီးတၢ်သ့ၣ်တဖၣ်ပဆီၣ်ထွဲဝဲဒၣ်လၢလၢပှဲၤပှဲၤန့ၣ်လီၤ. ပဟ့ၣ်ဂံၢ်ဘါဘၣ်မနုၤသးသ့ၣ်တဖၣ်အံၤ, ဒီး ခီဖျိဒီး လၢခိၣ်နၢ်အကျါဒီး ပနၢ်ဟူလၢအကတိၤထီၣ်ထံသဘျ့ကီၢ်သဘျ့ဒီးအိၣ်ဒၣ်ဝဲတဂၤန့ၣ်လီၤ. ဒီးလၢတၢ်ဖံးတၢ်မၤတၢ်ခူသူၣ်အပူၤန့ၣ် ပထံၣ်ဘၣ်က့ၤ အဝဲဒၣ်ဂဲၤဆၢထၢၣ် ခီဖျိဒီး ပှၤမၤမနုၤဘၣ်ယကမၤ ထံသဘျ့ကီၢ်သဘျ့န့ၣ်အိၣ်, နာ်သက့ဒီးဘၣ်မနုၤဒ်လၢ အဝဲဒၣ် ဒီးလၢသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဘၣ်အ့ၣ်လိာ်ဒံးအသး ဒီးဘၣ်တဲအါလိာ်ဒံးသး ဘၣ်ဒွဲၣ်ထီၣ်ဝံၤတၢ်လီၢ်တၢ်ကျဲန့ၣ်အိၣ်ဒံး, တၢ်သ့ၣ်တဖၣ်အဖိပြံန့ၣ်လီၤ. အဃိဒီးတၢ်မိၢ်ပှၢ် တၢ်မိၢ်ပှၢ်သ့ၣ်တဖၣ်အံၤ ဂဲၤဆၢထၢၣ်မ့ၢ်ဘူးလီၤန့ၣ်ဒီး တၢ်သ့ၣ်တဖၣ်န့ၣ် လီၤမၢ်လၢာ်ကၠီလီၤ. ပဘၣ်နၢ်ပၢၢ်ဝဲဒၣ်ဒ်န့ၣ် ခီဖျိတၢ်မိၢ်ပှၢ်ဝဲအံၤဂဲၤထၢၣ်တန့ၢ်ဒံးဘၣ် တသ့ဒံးဘၣ်အဃိန့ၣ်ဒီး တၢ်သ့ၣ်တဖၣ်အံၤအိၣ်, အဃိန့ၣ်ဒီး ပကထံၣ်ဘၣ်လၢသုးက့ဃုန့ၣ်တၢ်အ့ၣ်လိာ်အိၣ်, လၢသုးက့နွံန့ၣ်တၢ်အ့ၣ်လိာ်အိၣ်, သုးက့နွံတမ့ၢ် လၢသုးက့လွံၢ် ကွံာ်ယဲ KTLA အိၣ်ဒီးန့ၣ် ဘၣ်မနုၤလဲၣ် ပှၤတဖုန့ၣ် ပှၤလီၤဆီပတဲတ့ၢ်အဂ့ၢ်တဘျုးဘျီလံ, ခ့ သုးကိဖုဒဲး ထုးဖးသးန့ၣ်ဒီး ကဘၣ်က့ၤမၤသကိးတၢ်ဒီးပယီၤန့ၣ်လီၤ. မ့ၢ်တက့ၤမၤသကိးပယီၤန့ၣ်ဒီး အါတက့ၢ်အိၣ်မူဝဲတသ့ဘၣ်. နာ်က့ KTLA အံၤန့ၣ်ဒီး အဝဲလီၤဆီ, အဃိဒီးတၢ်လီၤဆီဝဲန့ၣ်န့ၣ် ခဲဒုးဘၣ်ကွၢ်တၢ်ဆၢၣ်မဲာ်တၢ်အါမးလီၤ. တၢ်ဆၢၣ်မဲာ်အါမးခဲဒီး တၢ်ပြၢအီၤဒီးတၢ် ခီဖျိန့ၣ်ဒီး တၢ်ပြၢတၢ်ဒုးအီၤန့ၣ်ဒီး ပှၤတထံၣ်လၢအတၢ်အဂံၢ်နၢၤနီတခါဘၣ်, အဆူၣ်နီတခါဘၣ်. ခဲခဲန့ၣ် တၢ်မ့မ့ၢ် KNU KTLA အတၢ်အိၣ်မူခဲန့ၣ် လဲၤဝဲဒၣ်ဖဲ မ့မ့ၢ်လၢ ကတၢၢ်တၢ်ဖဲတၢ်တခွဲးအီၣ်ညၣ်အဆၢကတီၢ်, တၢ်တခွဲးအီၣ်ညၣ်အဆၢကတီၢ်န့ၣ်ဒီး အဝဲလဲၤတခွဲးအီၣ်ညၣ်ဆိလီၤ. ဘၣ်မနုၤလဲၣ် တၢ်ကတိၤဒိဝဲဒၣ်ပှၤသးပှၢ်တဲဝဲဒၣ် မ့ၢ်ကီၢ်လဲၣ်ဃ့ပြၢတၢ်ဒီး ကစၢ်ယွၤန့ၣ် တဲကစၢ်ယွၤန့ၣ် နသးဂ့ၤ, နသးဂ့ၤအဃိန့ၣ်ဒီး နသးဘျၢအဃိန့ၣ်ဒီး ပကလဲၤခွဲးအီၣ်ညၣ်ဘၣ်, နမၤန့ၣ်နခွဲးကနၣ်ဘျၢဘျၢန့ၣ်, နခွဲးနၣ်ဘျၢဘျၢ ခွဲးအီၣ်ညၣ်န့ၣ် အါဖဲလဲၣ် န့ၣ်တဘ့ၣ်ခံဘ့ၣ် ပှၤလၢခွဲးနၣ်က့ၤလၢဒီး ဒီဒူၣ်ယၤမ့ၢ်ဧါ. အဃိန့ၣ်ဒီး ပှၤခဲန့ၣ်အဖျါဒ်န့ၣ် KTLA န့ၣ် ကွၢ်န့ၣ်မး လဲၤခွဲးအီၣ်ညၣ်န့ၣ်နီတဘ့ၣ် ကန့ၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲဟီန့ၣ်န့ၣ် တၢ်ပြၢအဆၢကတီၢ် တတုၤဒံးဘၣ်. တၢ်ဆၢကတီၢ်အိၣ်ဒံးဝဲဒၣ်လၢခဲကၢၤလၢပတဲဒိအိၣ်လၢ ဘၣ်ခးပြၢကျိဒံး, မ့ၢ်တုၤလၢခးပြၢကျိဒီး ပှၤလၢအသးဘျၢဂၤဒီး ကျိပျီ အဘျၢဃါ အပျီ အပျီဘိန့ၣ်ဘျၢဃါန့ၣ်ဒီး နခးအီၤဒီးဘၣ်ဂီၢ်လီၤ. မ့ၢ်အပျီက့ၤဒ်သိးတခွဲးကနၣ်ဒီး နခွဲးလီၤဒီး အဝဲဂဲၤကနၣ်လီၤ. အကလဲၤတုၤခဲကၢၤဖဲန့ၣ်ဒံး, KTLA အတၢ်အိၣ်မူန့ၣ် အကလဲၤတုၤခဲကၢၤဖဲန့ၣ်ဒံး. အဃိဒီးခဲကဲဒီးအိၣ်လၢတၢ်တဲအါတဲဂီၢ်လိာ်သး တၢ်ကၠီသူကၠီဝါဘၣ် ဒ်သိးယတဲတ့ၢ်လံ, တမ့ၢ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အတၢ်ကမၣ်ဘၣ်. တမ့ၢ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အတၢ်ကမၣ်ဘၣ်. ခီဖျိတၢ်မိၢ်ပှၢ်ဖဲန့ၣ် တတုၤတရှဲဒံးဘၣ်အဃိဒီး ဖိဒံဖိသၣ်အံၤ ဖိဒံဖိသၣ်အ့ၣ်လိာ်အသးဆၢကတီၢ်န့ၣ်ဒီး ပဝဲကမျၢၢ်သ့ၣ်တဖၣ်န့ၣ် ခိၣ်နၢ်ဂဲၤဆၢထၢၣ်မး ဖုဘီဂဲၤဆၢ ဖုကၠီနံၤဂဲၤဆၢဖုကျဲ အတဘူးနီတဂၤဘၣ် တဘူးစံးဒၣ်န့ၣ်န့ၣ် တၢ်သ့ၣ်တဖၣ်ပှၤဖှံန့ၢ်ဝဲဒၣ်ဒါဆး မ့မ့ၢ်ဝဲဒၣ်တၢ်မုၢ်တၢ်ဘိန့ၣ် ပှၤလဲၤမၤဒီးမံၤအီစၢ် အဃိန့ၣ်ဒီး နမၤ အမၤကြီအသးတသ့ဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် အဃိန့ၣ်န့ၣ် တုၤလၢပှၤတဂၤလၢပှၤလူနၤဒီး ပှၤလဲၤလူလီၤနထံနနိပှၤ ခီမ့ၢ်န့ၣ်ဒီး မ့ၢ်အီစၢ်လီၤတံၢ်လီၤဆဲးယါန့ၣ်ဘျီဒီး နဟူးတသ့ဝဲလဲၣ် နဟူးဒီးကမၤတၢ်ခဲလၢာ်ခဲဆ့လီၤ. အဃိဒီးပတဲထဲန့ၣ်ဒ်သုနၢ်ပၢၢ်လီၤ. နာ်က့န့ၣ်ဒီး တၢ်ဆၢကတီၢ်ကအိၣ်ဒံးဝဲတဆၢကတီၢ်လၢ သုးမုၢ်သံၣ်ဘိ မ့ၢ်နၢ်ပၢၢ်ဝဲဒၣ်တၢ်လၢပတဲ ပကတဲအီၤဆူညါသ့ၣ်တဖၣ်အဂီၢ်န့ၣ်ဒီး အဝဲ တၢ်ဂ့ၢ်ကီတအိၣ်လၢၤဘၣ်. ခီဖျိလၢ သုးတဖၣ်သ့ၣ်ညါဝဲဒၣ်ထံရူၢ်ကီၢ်သဲး ဒီးခိၣ်နၢ်လၢကဂဲၤဆၢထၢၣ်သ့ၣ်တဖၣ်ဒီး သ့ၣ်ညါဝဲဒၣ်တၢ်သိၣ်တၢ်သီတၢ်ဘျၢ လီၤတံၢ်လီၤဆဲးအဃိန့ၣ်ဒီး အဝဲဒၣ် ခီပညီန့ၣ်န့ၣ် တၢ်ပျံၤတၢ်ဖုးတအိၣ်လၢၤဘၣ် ပတဲဝဲဒၣ်သ့န့ၣ်လီၤ. အဃိန့ၣ်န့ၣ် ခဲကဲပကဲက့ၤ ကဒါက့ၤလၢတၢ်ကတိၤလၢအမ့ၢ်ဝဲဒၣ် integration န့ၣ်လီၤ. ပတတဲပတပျးလၢလံာ်မဲာ်ဖျၢၣ်လၢၤဘၣ်. ပတပျးလၢၤဘၣ်လံာ်မဲာ်ဖျၢၣ်အဃိဒီး ပကတဲလိၤ ပကတဲလိၤလၢဒ်သိးလၢပှၤကနၢ်ပၢၢ်အီၤကညီတကဲးဖိ, ခဲခဲဒီးပထံၣ်ဘၣ်လံ လၢတၢ်ကဲထီၣ်သးလၢ KTLA ဒီး KNLA လၢ KNLA KTLA အိၣ်သးကဲထီၣ်အဃိန့ၣ်ဒီး ကမျၢၢ်လၢအအဲၣ်ဘၣ်ပှၤကညီကိးကပၤဒဲးန့ၣ်ဒီး အဲၣ်ဒိးထံၣ်တၢ်ဃူတၢ်ဖိးလီၤ. ဒီးတနီၤနီၤန့ၣ်ဒီး မ့ၢ် KTLA ဒီး တလၢညါဒီးနကဲ KNLA လီၤဒီး နကဲဟဲက့ၤကဲ KNLA ဒီးဝံၤလီၤမး, အဘၣ်လီၤ တကမၣ်ဘၣ်. ဒီးလၢနပဆိကမိၣ်ဒီး KTLA ပကဆၢထံသဘျ့ကီၢ်သဘျ့ဒီး ခဲ KNLA ဒီးအိၣ်လၢ KNU အကၠူပူၤဒီး KNU ဒီးတလဲၤလၢထံသဘျ့ကီၢ်သဘျ့ဘၣ်ဒီး အဘၣ်လီၤတကမၣ်ဘၣ်, အတကမၣ်နီတခါဘၣ်. နာ်သက့န့ၣ် တၢ်မ့ၢ်တၢ်တီပှၤကတၢၢ်လၢပှၤကဘၣ်သ့ၣ်ညါ, အဝဲလၢတၢ်အိၣ်သးအီၤန့ၣ် အတကမၣ်နီတခါ, နာ်က့ဒီး တမ့ၢ်တၢ်မ့ၢ်တၢ်တီဘၣ်. တၢ်လၢတမ့ၢ်တၢ်မ့ၢ်တၢ်တီဘၣ်ဒီး အတကမၣ်ဘၣ်န့ၣ် အတဒ်သိးဘၣ်. တၢ်ပှၤဟံးဝဲဒၣ်လၢ ပှၤဟံးဒၣ်လၢအအါန့ၣ် တၢ်လၢအအါန့ၣ်ဒီး အခီပညီ နလဲၤတဲဝဲဒၣ် နီၣ်ကျဲဆံးသးတဖျၢၣ်န့ၣ် အဆၢန့ၣ်ဒီး ပှၤမ့ၢ်တဲအဂၤ 100 ဆၢန့ၣ်ဒီး နမ့ၢ်ပှၤခံဂၤသၢဂၤမ့ၢ်တဲလၢအဆံးနာ်က့ဒီး တဖျၢၣ်အမ့ၢ်ဆံးနာ်က့ဒီး ပှၤဟံးလၢအဂၤအါခါန့ၣ်လီၤ. အဃိန့ၣ်ဒီး နာ်က့အန့ၣ်တမ့ၢ်တၢ်မ့ၢ်တၢ်တီဘၣ်. နာ်က့အဘၣ်ခီဖျိပှၤအါဂၤတဲဒ်န့ၣ်အဃိန့ၣ်ဒီး တၢ်မ့ၢ်တၢ်တီန့ၣ်အဆံး. အဃိန့ၣ်ဒီး ပပှၤသုးမုၢ်သံၣ်ဘိသ့ၣ်တဖၣ်အံၤန့ၣ်ဒီး ဒ်သိးလၢအဝဲကနၢ်ပၢၢ်ဝဲဒၣ်တၢ်ဂ့ၢ်ဝဲန့ၣ် ပတဲတ့ၢ်လံ, KNU ခဲအံၤန့ၣ်အိၣ်ဝဲဒၣ်လၢ integration အတၢ်န့ၣ်န့ၣ် integration ပကတဲတ့ၢ်မးလၢ integration လၢတမ့ၢ်က့ၤဘၣ်. အတၢ်န့ၣ်ဒီးခဲအံၤဒီး မ့ၢ်တဲဒၣ်ပှၤယီၤဝဲဒၣ် ပှၤသးပှၢ်တဲယီၤချံခံဘ့ၣ်ခံဘ့ၣ် အကဲဝဲဒၣ် integration, အမ့ၢ်တဲလၢ integration ဒီး အတဘၣ်ခးပယီၤလၢၤဘၣ်. အနီၢ်ကီၢ်န့ၣ် အကတိၤတၢ်န့ၣ် အကတိၤတၢ်ဒီး တၢ်ဟ့ၣ်လီၤကွံာ်သးသမူလီၤ. Integration န့ၣ် မ့ၢ်ဒၣ်တၢ်ပာ်လီၤကွံာ်, တၢ်ညိကွံာ်, တၢ်ဟ့ၣ်ဆူကွံာ် မ့ၢ်တဲတၢ်ကတိၤလၢာ်လၢာ်ဘျီဘျီန့ၣ်န့ၣ် ခီဖျိဒီး တၢ်လၢကီၢ်သူလ့ၤဒီး တလိၣ်ကဲကီၢ်သူလ့ၤလၢၤဘၣ်. ကီၢ်သူလ့ၤတမ့ၢ် သမၢကွံာ်, ပမ့ၢ်တဲလၢသမၢကွံာ်န့ၣ်သ့လီၤ. ကီၢ်သူလ့ၤတမ့ၢ်ထံကီၢ်လၢၤဘၣ်, ကဘၣ်မ့ၢ်ဒၣ်ကီၢ်စဲၣ်တဘ့ၣ်လၢကီၢ်ပယီၤပူၤလီၤန့ၣ်ဒီး ခီဖျိတၢ်ကတိၤတထံၣ်အဃိဒီး ပဝဲပှၤသုးဖိလၢပဒုးပယီၤဖဲလဲၣ် ဒုးဒုးပယီၤန့ၣ် ကဲထီၣ်ပတၢ်ကမၣ်ခဲလၢာ်ခဲဆ့လီၤ. အဝဲပဘၣ်နၢ်ပၢၢ်ဝဲဒ်န့ၣ် အဝဲဒီး ပတဲဒ်သိးပသုးခိၣ်ဒးဘီမါန့ၣ် ဝဲဒီးပမူဒါလၢပဒုးပယီၤလီၤ. အနီၢ်ကီၢ်န့ၣ်ဒီး နမ့ၢ်ကွၢ်လၢဟီၣ်ခိၣ်ထံကီၢ်တၢ်သိၣ်တၢ်ဘျၢနီၢ်နီၢ်န့ၣ် ပမၤကမၣ်တၢ်ဖးဒိၣ်လံ. ပပိာ်တယုၢ်ပှၤခံတဖု, ပှၤတဖုန့ၣ်ဟီန့ၣ် တမ့ၢ်အတၢ်ကမၣ်ဘၣ်. အဝဲသ့ၣ်မ့ၢ်တဲလၢပတမၢခးတၢ်ဘၣ်န့ၣ်ဒီး နတၢ်ကကမၣ် နဲဒၣ်နပာ်သးနကခးပယီၤလီၤ. အသူအဝါကခးပယီၤလီၤ. တဆိကမိၣ်နီတမံၤဘၣ်, ပတတဲဘၣ်. အဃိန့ၣ် ပဟ့ၣ်အဒိ, အဃိန့ၣ်ဒီး တုၤလၢနခိၣ်နနၢ်တဖုကတိၤတၢ်ဘၣ်ဃးဒီး integration တၢ်ဖံးသကိးမၤသကိးတၢ်ကသူၣ်ထီၣ်ဝဲဒၣ်ကီၢ်ပယီၤ federal န့ၣ်ဒီး တၢ်မ့ၢ်တၢ်တီနီၢ်နီၢ်န့ၣ်ဒီး နခးဝဲဒၣ်ဒုၣ်ဒါတသ့လ့ၤတက့ၢ်ဘၣ်. နသုးဒီးဒုၣ်ဒါသုးနီၢ်ကဘၣ်မၤသကိးတၢ်, က့ၤတဲနၢ်ပၢၢ်လိာ်သးလၢကကဲထီၣ်သုးတဖုဃီန့ၣ် နကဘၣ်ကတိၤသကိးတၢ် ဒ်သိး KNU ကတိၤသကိးဒီး NUG န့ၣ်န့ၣ် သုးသုးဖိန့ၣ်က့ဒီးကဘၣ်မၤဒ်န့ၣ်လီၤ. တၢ်မ့ၢ်တၢ်တီဝဲန့ၣ် တၢ်မ့ၢ်တၢ်အီၤနီၢ်ကီၢ်. အဃိန့ၣ်ဒီး ပှၤသုးဖိဒ်သိးလၢကဲထီၣ် KTLA ခဲ ပနၢ်ဟူလၢတနီၤအဲၣ်ဒိးက့ၤကဲထီၣ်က့ၤဝဲဒၣ်လၢ KNLA ဒီးက့ၤတဘူၣ်ဘၣ် တၢ်ဂ့ၢ်တၢ်ကျိၤလၢဆီဒံၣ်တၢ်ဂ့ၢ်မဟါန့ၣ်န့ၣ် ဒ်သိးယတဲတ့ၢ်လံ, လၢဆီဒံၣ်အလီၢ်ခံန့ၣ် တၢ်ဂ့ၢ်အိၣ်အါမး ပှၤတနီၤနီၤန့ၣ်ဒီး ခီဖျိဒီး ပာ်ဒ့ၣ်ပာ်ကမၣ်လိာ်ကန့ၣ်အိၣ်, တၢ်ကဲထီၣ်သးန့ၣ်ဒုး တမ့ၢ်ပာ်ဒ့ၣ်ဘၣ် တၢ်လၢအိၣ်ဖျါထီၣ်ဒီး ပှၤကမျၢၢ်ထံဖိကီၢ်ဖိအဝ့ၢ်ဖး ခီဖျိပဲာ်ဖးနီၤဖးတဲဖျါ မ့ၢ်တၢ်လၢအဂ့ၤန့ၣ်လီၤ. တမ့ၢ်လၢပှၤမၤလီၤမုၢ်လီၤဖးတၢ်ဘၣ်. ခီဖျိဒီး လၢအလီၢ်ခံဒီးပနၢ်ဟူလၢ ခီဖျိသုးခိၣ် လၢ KTLA တနီၤန့ၣ် အဲၣ်ဒိးက့ၤဝဲ, အဃိဒီးကက့ၤဝဲပျီပျီဃ့အခွဲးဒီးဃ့တဘူၣ်ယံၤဘၣ်. အဃိဒီး လၢတၢ်ရဲၣ်တၢ်ကျဲၤဒီးမၤထီၣ်ဝဲတခါတခါဒ်န့ၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် အဝဲန့ၣ်ခီဖျိလၢပထံရူၢ်ကီၢ်သဲးတရှဲ ပတနၢ်ပၢၢ်ဝဲဒၣ် သုးသ့ၣ်ဘၣ်တနၢ်ပၢၢ်ဝဲဒၣ်ထံရူၢ်ကီၢ်သဲးဘၣ်အဃိန့ၣ် တၢ်ကဲထီၣ်သးကန့ၣ်သ့လီၤ. အနီၢ်ပိာ်လၢ KTLA မ့ၢ် KNDO, DKBA, PC မတၤ BGF မ့ၢ်ဂ့ၤ ခဲလၢာ်ခဲဆ့န့ၣ် ပမ့ၢ်သ့ၣ်ညါဝဲဒၣ်လၢ ကီၢ်သူလ့ၤန့ၣ်ဒီး အကဘၣ်ကဲထီၣ်ထံကီၢ်လီၤန့ၣ်န့ၣ်, ဒီးဘၣ်ဃးဒီးပှၤကညီဖိအတၢ်လီၤန့ၣ်ဒီး ဒီးကီၢ်ပယီၤထံရူၢ်ကီၢ်သဲးကဘၣ်ဟးထီၣ်ကွံာ်လၢကီၢ်ပူၤလီၤန့ၣ်န့ၣ်, အဝဲန့ၣ်န့ၣ် ကွၢ်လၢနကအိၣ်လီၤ. ယိၤကီၢ်န့ၣ်ဒီးသုအိၣ်တဘျုးဖု, ကီၢ်သူလ့ၤအသုးဒီး သုကဘၣ်အိၣ်လီၤ KNLA KNDO ခံဖုဒၣ်တမ့ၢ်ဘၣ်. အဝဲန့ၣ်န့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးလၢတၢ်ဂ့ၢ်ဝဲန့ၣ်တခါ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ခဲခဲန့ၣ်ဒီး ပှၤကညီဖိလၢအမၤဝဲဒၣ်ထံရူၢ်ကီၢ်သဲး လၢအအိၣ်ဖျါဒၣ်ဖျိဖျိရှဲရှဲလၢအမၤဝဲဒၣ် full integration န့ၣ်ဒီး လၢအကဲထီၣ်ဝဲဒၣ်ခၢၣ်စးခဲလၢပှၤကညီဖိကြၢးကွၢ်လိဝဲဒၣ်, လၢ KNU ကြၢးကွၢ်လိဝဲဒၣ်, လၢ KNU တဘၣ်မၤဘၣ်ထွဲဘၣ်ဃးသးဒီး ကီၢ်သူလ့ၤအတၢ်ပၢၢ်ဆၢဘၣ်န့ၣ် အိၣ်ဝဲဒၣ်တဂၤ, ပကပျးန့ၢ်သုပှၤတဂၤန့ၣ် ပှၤတဂၤန့ၣ်န့ၣ် ပကပျးန့ၢ်သုတစဲးဖိ ပှၤတဂၤန့ၣ် အကြၢးကွၢ်လိလီၤတံၢ်လီၤဆဲးလီၤ. တကြၢးပာ်ဒံးပာ်ဒၢနီတစဲးပှၤတဂၤအံၤ, အဝဲဒၣ်မၤဝဲဒၣ်ကိၤလၤဝါကိးဒၣ်လၢ full integration, မ့ၢ်ပှၤတဂၤလၢမၤဝဲဒၣ်တၢ်မၤဖျိဖျိဖျါဖျါ ဒီးရှဲရှဲဖိ လၢ ကြၢးတၢ်ကွၢ်လိအီၤ ကြၢး KNU ကွၢ်လိအီၤ, အဝဲန့ၣ်တအဲၣ်ဒိးမၤသံဒၣ်ပှၤကညီဖိလၢၤဘၣ်. ပမ့ၢ်တဲပှၤတဂၤအံၤ အတအဲၣ်ဒိးမၤသံဒၣ်ပှၤကညီဖိဘၣ်. အမ့ၢ်ဒၣ်ပှၤတဂၤလၢတအဲၣ်ဒိးမၤသံပှၤကညီဖိခးလိာ်ယၤလိာ်သးဘၣ်. အဃိန့ၣ်ဒီးအဝဲဆၢထၢၣ်ဝဲဒၣ် ဒီးမၤဝဲဒၣ် တၢ်မၤတခါအံၤန့ၣ်လီၤ. တၢ်ကီဘၣ်လဲၤပှၤကွံာ်ဝဲလီၤ. တဖျါလီၤ. ပှၤကညီဖိတဂၤလၢအကြၢးကွၢ်လိ KNU ကြၢးကွၢ်လိဝဲဒၣ် ပှၤကညီဖိလၢအတသးအိၣ်ဝဲဒၣ်ကီၢ်သူလ့ၤသ့ၣ်တဖၣ်န့ၣ်ဒီး ပှၤကညီဖိကိးဂၤဒဲးလၢအကတိၤတၢ်ကီၢ်ပယီၤတၢ်မုာ်တၢ်ခုၣ် ကီၢ်ပယီၤ federal ကအိၣ်ဃုာ်ဆိးဃုာ်ဒီးကီၢ်ပယီၤန့ၣ် အကြၢးကွၢ်လိဝဲဒၣ်ပှၤတဂၤအံၤန့ၣ်လီၤ. ပှၤတဂၤအံၤန့ၣ်ဒီး ယဲဒ်ယယူးယီၣ်ပာ်ကဲအီၤဒီး ယပာ်လၢအနၢ်ပၢၢ်ဝဲဒၣ်ထံရူၢ်ကီၢ်သဲးန့ၣ်လီၤ. ဒီးတၢ်လၢအဲၣ်ဒိးမၤအမၤတဖၣ်ဒီးမၤဝဲဒီး အတကြၢးတၢ်ပာ်ဒ့ၣ်ပာ်ကမၣ်အလီၢ်အိၣ်နီတစဲးဘၣ်မး ပှၤတဂၤအံၤ တၢ်ဂီၤကျါလၢဃုတဘၣ်လၢလိၤယီၤလီၤ. ဆိကမိၣ်သးဖဲဂၤ အန့ၣ်သ့တစဲးဖိဒီး ဆိကမိၣ်သးယ download ဃာ်ဝံၤလံဒီး delete ဘၣ်လံဟါ, delete ဘၣ်လံဟီသု. ပှၤတဂၤလၢ တၢ်တကြၢးသးပ့ၤနီၣ်ဘၣ်, တၢ်တကြၢး ပကတဲတ့ၢ်မးလၢ ပဖုမါည့မီၢ် မံၤရှဲရှဲဖိလီၤ. ပဖုမါည့မီၢ်န့ၣ်ဒီး အဝဲမ့ၢ်ပှၤတဂၤလၢ အပျးဝဲဒၣ် ပှၤကညီ ပှၤ KNU ခဲသ့ၣ်တဖၣ် ထံရူၢ်ကီၢ်သဲးန့ၣ် မ့ၢ်ဝဲဒၣ် ပဖုမါည့မီၢ်န့ၣ်, ဖုမါည့မီၢ်န့ၣ် အမၤဒၣ်တၢ်ကတိၤဝဲန့ၣ်ဒီး အမ့ၢ်ထီၣ်ဝဲဒၣ်တၢ်ကတိၤဝဲန့ၣ် အမ့ၢ်လဲၤထီၣ်ဝဲဒၣ်ဆူရူလၢတ့ UN ဘျီၣ်ဒိၣ်ဝဲန့ၣ် မ့ၢ်ပှၤတဂၤလၢ အကတိၤတၢ် တၢ်ကဟံးန့ၢ်ကီး အမးသ့ၣ်တဖၣ်လၢလၢပှဲၤပှဲၤန့ၣ်လီၤ. တၢ်ကီဘၣ်လၢဖဲအိၣ်ဒီးလၢန့ၣ်ဟီတအိၣ်ယီၤလီၤ. တဘ့ၣ်, သၢဘ့ၣ်, လွံၢ်ဘ့ၣ်, ယဲၢ်ဘ့ၣ်, ဃုဘ့ၣ်, နွံဘ့ၣ်. လီၤက့ၤဘၣ်သ့ၣ်, တဘၣ်လၢၤလီၤ. အဝဲဒၣ် ပဖုမါည့မီၢ်န့ၣ်န့ၣ် အဝဲက့ၤဝဲဒၣ်ဆူန့ၣ်ပၠံၤဒီးလီၤ ပမ့ၢ်တဲန့ၣ်န့ၣ် အဝဲဒၣ်တမၤသံပှၤကညီဖိလၢကအံးလိာ်သးကတိၤနၢ်လိာ်သးဘၣ်. အဝဲအံၤမ့ၢ်တၢ်လၢပကြၢးကွၢ်လိအီၤ, ပှၤလၢအလီၢ်ကီဝဲဒၣ်ကတိၤဝဲဒၣ် federal က့ၤလၢန့ၣ်ကိးဂၤဒဲး, တဘၣ်မၤဘၣ်ဒိသး ပမၤမၤဆါသးဒီး ပှၤကညီဖိတၢ်ပၢၢ်ဆၢနီတမံၤဘၣ်. အဝဲန့ၣ် ပျီပျီရှဲဖိ, ပှၤကညီဖိလၢမ့ၢ်သးမၤကီၢ်ပယီၤအထံရူၢ်ကီၢ်သဲး မ့ၢ်မၤကၢန့ၣ်ကိးနီၢ်ဂၤဒဲး ပပှၤကညီဖိန့ၣ်တအ့ၣ်လိာ်သးဘၣ်, အ့ၣ်လိာ်သးတသ့ဘၣ်. ဒ်သိးပဖုကွဲးန့ၣ်ဒီး မ့ၢ်က့ၤကဒါလၢန့ၣ်ပၠံၤဒီး ဖုတီနံ ဖုမတၤ ဖု ဖးဒိၣ်ခံနၤသၢဂၤလွံၢ် မ့ၢ်က့ၤလၢန့ၣ်ပၠံၤဒီးန့ၣ် ပပှၤကညီဖိတအ့ၣ်လိာ်သးလၢၤဘၣ်. ပတၢ်ဂ့ၢ်တၢ်ကျိၤန့ၣ်ရှဲလံ. ခီဖျိလၢ ခိၣ်နၢ်သ့ၣ်တဖၣ်အံၤဒီး ဟဲကတိၤတၢ်တမံၤ ဒီးမၢပပှၤကလုာ်ဖီၣ်စုကဝဲၤ, ဒီးတဲလၢန့ၣ်ပၤတမံၤ တဲလၢပၤတမံၤအဃိန့ၣ်ဒီး ပပှၤကညီဖိကဒဲကဒဲဘၣ်အ့ၣ်လိာ်သး, ဒီးပှၤသ့ၣ်တဖၣ်န့ၣ် လၢဒ်သိးတဲတၢ်ဒ်သိးလၢ ပှၤဟံးန့ၢ်တၢ်စိတၢ်ကမီၤသုတန့ၣ် လၢအလီၢ်ခံန့ၣ် အဘုၣ်လီၤဝဲဒၣ်ဒီးတၢ်မနုၤလဲၣ် အဘုၣ်လီၤဝဲဒၣ်အဆၣ်သ့ၣ်တဖၣ် အိၣ်ထီၣ်န့ၣ်ဝဲမုၢ်ကျိၤကဂၤစဲးဂၤစဲးဂၤမုၢ် အဃိဒီးတုၤလၢနလဲၤဆှၢလီၤဘၣ်နခီၣ်ဖဲန့ၣ်လီၤန့ၣ်ဒီး နဂဲၤပျုၢ်တသ့ဘၣ် နဂဲၤပျုၢ်ဒီးနတၢ်အီၣ်အကျိၤဟဲဖဲန့ၣ်န့ၣ် အဃိဒီးအဝဲသ့ၣ်တဖၣ်န့ၣ်ဒီး အိၣ်ဒီးအဝဲဒၣ် အ target လီၤတံၢ်လီၤဆဲးလၢအဝဲဒၣ်မၤဝဲဒၣ် အဃိန့ၣ်န့ၣ် ပအဲၣ်ဒိးတဲဟီန့ၣ်န့ၣ် တၢ်ကတိၤလၢ integration လၢ full integration န့ၣ်မ့ၢ်တၢ်လၢ KNU တၢ်လၢအမၤတၢ်မုၢ်မဆါတနံၤညါသ့ၣ်တဖၣ်န့ၣ် မ့ၢ်တၢ်လၢ KNU ကြၢးမၤတၢ်သပှၢ်ကတၢၢ်န့ၣ်လီၤ. မ့ၢ်လီၤကီဒၣ် federal န့ၣ် နာ်က့ပမ့ၢ်ကတိၤထံသဘျ့ကီၢ်သဘျ့န့ၣ်န့ၣ် ဝဲပပှၤကညီဖိသ့ၣ်တဖၣ်အံၤန့ၣ်န့ၣ် ပပှၤကညီဖိသ့ၣ်တဖၣ်အံၤန့ၣ်န့ၣ် ကြၢးဟးထီၣ်ကွံာ်ဝဲဒၣ်လၢ KNU အတၢ်တီခိၣ်ရိၣ်မဲအဖီလာ်ရှဲရှဲပျီပျီန့ၣ်လီၤ. အဝဲန့ၣ်တၢ်ကတိၤလၢယအဲၣ်ဒိးတဲအီၤတဲာ်တဲာ်ပျုၢ်ပျုၢ်န့ၣ်လီၤ. ဖုဘီဂ့ၤ ဖုကၠီၣ်နံၣ်ဂ့ၤ သုးခိၣ်ကျၢၢ်သ့ၣ်တဖၣ်အံၤဒီး ပတဲလံ အပျံၤဘၣ် KNU, အပျံၤဘၣ် KNU တဲဘူးလီၤ. ဘၣ်မနုၤအသ့ၣ်ညါဝဲဒၣ် KNU အထံရူၢ်ကီၢ်သဲးန့ၣ် တဘၣ်လၢၤဘၣ်, ဖုဘီန့ၣ်အသ့ၣ်ညါဝဲလီၤတံၢ်လီၤဆဲးလီၤ တဘၣ်လၢၤဘၣ်, နာ်က့န့ၣ်ဒီး အကမၤဒူဒူမၤကိၢ်ကိၢ်မၤတသ့ဘၣ်. ပှၤတဂၤအံၤအတၢ်အဲၣ် ဒ်သိးဖုကၠီၣ်နံၣ် ဖုမတၤ တၢ်အဲၣ်ပှၤကလုာ်အိၣ်ကိးဂၤဒဲးလီၤ ယသ့ၣ်ညါ, အသးလီကီၢ်သူလ့ၤကိးဂၤဒဲးလီၤ. နာ်က့ဒီးခီဖျိလၢအအိၣ်ဝဲဒၣ်လၢ တၢ်ဖးဒိၣ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်အံၤ ကၢဃာ်န့ၣ်အဃိန့ၣ်မၤတဘၣ်က့ၤဆိဘၣ်. နာ်က့န့ၣ်ဒီး တၢ်လီၢ်အလီၢ်ဒုးအိၣ်, တၢ်ဖံးတၢ်မၤဒုးအိၣ်, တၢ်နၢ်ပၢၢ်လိာ်သးဒုး ပကလဲၤဆူကီၢ်သူလ့ၤကန့ၢ်ထံသဘျ့ကီၢ်သဘျ့န့ၣ် ကျဲတအိၣ်ထဲပဘၣ်ဒုးလီၤပှီၢ်သုးမီၤစိရိၤဘၣ်. တၢ်ကတိၤလၢဒုးလီၤပှီၢ်သုးမီၤစိရိၤန့ၣ် ဟဲထီၣ်ဝဲဒၣ်လၢ တၢ်ကတိၤဝဲပနၢ်ဟူဘၣ်အါတက့ၢ်လၢဟဲထီၣ်ဝဲဒၣ်ဖဲပယီၤဟံးန့ၢ်ဆူၣ်တၢ်စိတၢ်ကမီၤဝဲန့ၣ်လီၤ. အဝဲမ့ၢ်တၢ်လၢအကမၣ်, မ့ၢ်တၢ်လၢအကမၣ် ပကီၢ်သူလ့ၤတၢ်ပၢၢ်ဆၢနီၢ်နီၢ်န့ၣ် တမ့ၢ်တၢ်ဒုးလီၤပှီၢ်သုးမီၤစိရိၤဘၣ်. မ့မ့ၢ်န့ၣ်ကီမ့ၢ်တၢ်ထုးဖးသးဒီးကီၢ်ပယီၤန့ၣ်လီၤ. တၢ်ထုးဖးသးဒီးကီၢ်ပယီၤ တၢ်ဒုးလီၤပှီၢ်သုးမီၤစိရိၤ, တၢ်ဒုးလီၤပှီၢ်သုးမီၤစိရိၤန့ၣ် ပှၤတဖုလၢဟဲထီၣ်လၢကီၢ်ပယီၤပူၤန့ၣ် အ့ၣ်လိာ်တိၢ်နၢ်လိာ်သးန့ၣ် အဝဲကတိၤတၢ်န့ၣ်, ကတိၤတၢ်ဒ်န့ၣ်အဃိဒီး ပပှၤကညီန့ၣ် လဲၤပိာ်ထွဲကတိၤအခံ အဝဲမ့ၢ်တၢ်လၢအကမၣ်. အဃိဒီးပဘၣ်ပလီၢ်သးလၢထံရူၢ်ကီၢ်သဲးခဲလၢာ် ခိၣ်နၢ်သ့ၣ်တဖၣ်န့ၣ် ကဘၣ်နၢ်ပၢၢ်ဒၣ်ထံရူၢ်ကီၢ်သဲး အဃိန့ၣ်ဒီး ထီဘိယတဲတ့ၢ်လီၤ နကလဲၤလၢ DKBA ဧါ အတကမၣ်ဘၣ်. ခီဖျိပဝဲခဲလၢာ်န့ၣ်ဒီး ပဝဲဒၣ်လၢ အိၣ်ဒၣ်လၢ partial integration တနီၤ, အိၣ်ဝဲဒၣ်လၢ integration with ceasefire တနီၤ, integration, partial integration တနီၤ အိၣ်အကလုာ်ကလုာ်. ခီဖျိဒီးပဟ့ၣ်လီၤကွံာ်ပသးတနီၤ, ဒ်သိး BGF န့ၣ် ကဲထီၣ်ဝဲဒၣ်ပယီၤတဝာ်, မ့မ့ၢ်ဟီန့ၣ် PCI န့ၣ် အတၢ်ဆိကမိၣ်န့ၣ် ကဲထီၣ်ဝဲဒၣ်ပယီၤ, မ့မ့ၢ်ဟီလၢ DKBA ဟီန့ၣ်ဒီး အတၢ်အိၣ်သး အတၢ်အိၣ်တၢ်ဆိးလီၢ်န့ၣ် ကဲထီၣ်ဝဲဒၣ်ပယီၤ, အဒိ KNU ဟီန့ၣ်န့ၣ် အတၢ်မံမီၢ်ဟီန့ၣ်ဒီး လၢကကဲထီၣ်ပယီၤ, မ့မ့ၢ် KTLA ဟီန့ၣ်ဒီး အကဲသးဒ်သိးအတၢ်မံမီၢ်ဟီန့ၣ်ဒီး အကထုးဖးသးဒီးပယီၤတဲာ်တဲာ်ဖျုးဖျုး အတဘၣ်အိၣ်ဒီးပယီၤမၤသကိးဒီးပယီၤဘၣ်. အဃိဒီးလၢတၢ်ခဲလၢာ်ခဲဆ့အပူၤန့ၣ်ဒီး ဒ်သိးယတဲ KTLA န့ၣ်ဒီး တမ့ၢ်လၢယပတြၢၤဘၣ်, တမ့ၢ်လၢအဂ့ၤအဘၣ်အဃိန့ၣ်တမ့ၢ်ဘၣ်. ကျဲလၢအအဲၣ်ဒိးဆၢထၢၣ်ဝဲန့ၣ်ဒီး အဝဲဒၣ်တၢ်ပၢၢ်ဆၢလၢအဘၣ်ပှၤကတၢၢ်န့ၣ်လီၤ. နာ်က့ဒီး ဒ်သိးယတဲတ့ၢ် တမ့ၢ်လၢပှၤကူပှၤကညီဘၣ်ဘၣ်, ပှၤကူပှၤကညီဂ့ၤတမ့ၢ်ဘၣ်. ကျဲလၢအဝဲသ့ၣ်အတၢ်ဆိကမိၣ်လၢအအဲၣ်ဒိးမၤဝဲန့ၣ် မ့ၢ်တၢ်လၢအဘၣ် လၢအကလဲၤတုၤဝဲဒၣ်ဆူထံသဘျ့ကီၢ်သဘျ့သ့ဝဲဒၣ်. မ့မ့ၢ်လၢ KNU အတၢ်မၤဝဲအလဲၤတသ့လ့ၤတက့ၢ်ဘၣ်, အဝဲန့ၣ်ပဘၣ်သ့ၣ်ညါ အတုၤတသ့ဘၣ်. ဒီးထီဘိယတဲတ့ၢ်နီၤ KNU ဒီဘ့ၣ်သုးကယဲၢ် KNLA KNDO အသုးန့ၣ် မ့ၢ်ဂဲၤဆၢထၢၣ် တူၢ်လိာ်ဝဲဒၣ် the government ကီၢ်သူလ့ၤအပဒိၣ်ဝဲန့ၣ်န့ၣ် လၢ January အတီၢ်ပူၤန့ၣ်န့ၣ် ကီၢ်သူလ့ၤမ့ၢ်တန့ၢ်ဘၣ်န့ၣ်န့ၣ် တၢ်မ့ၢ်တပာ်ပနီၣ်ကီၢ်သူလ့ၤဘၣ်န့ၣ်ဒီး အဝဲ ကွၢ်လၢသုကတဲယၤ, ယတဲသုထဲန့ၣ်လီၤ. နာ်သက့န့ၣ်ဒီး တၢ်သ့ၣ်တဖၣ်အံၤန့ၣ် ပှၤတထံၣ်ဝဲဘၣ်, ပှၤဖီၣ်ဝဲတန့ၢ်ခဲလၢာ်ဘၣ်, မ့ၢ်ပှၤအိၣ်လၢတၢ်နံၣ်ဃုဆံနွံဆံအတၢ်ရဲၣ်တၢ်ကျဲၤ တၢ်ဆိကမိၣ်အပူၤအဃိန့ၣ်ဒီး အကဲထီၣ်သးတသ့ဘၣ်. ဒီးဒ်သိးပဖုဘီန့ၣ်ဒီး ရဲၣ်ကျဲၤတပှၢ် လၢ တုၤဒၣ်လၢတဲဝဲဘူး 2030 န့ၣ် ပကန့ၢ်ကီၢ်သဘျ့လီၤတဲဝဲဘူး, နာ်က့ဒီး တၢ်တဲကျါန့ၣ် တဲဘူးလီၤန့ၢ်တန့ၢ်အီၤဒီး ခီဖျိ ပာ်ဖျါတၢ်သူၣ်ဒူသးဒူ န့ၢ်တန့ၢ်န့ၣ်ဒီး အိၣ်လၢတၢ်ဂဲၤလိာ်အဖီခိၣ်န့ၣ်လီၤ. ပကဘၣ်ဂဲၤလိာ်သကိးန့ၣ်လီၤ. နာ်က့ဒီး အဝဲတဲဝဲနာ်က့ဒီး ကဘၣ်မၤအါထီၣ်တၢ်ဖီၣ်လိာ်စု, ပှၤတဖုတဖုလၢလီၢ်ကီၢ်ကီၢ်သူလ့ၤဘၣ်ဖီၣ်လိာ်စု, နမၤတကူၣ်ဒ့တကျါဒ့တသ့က့ဘၣ်. နမၤတဖုဒီးနပျံၤ KNU, နမၤခံဖုနပျံၤ KNU ဒီးကဲထီၣ်သးတသ့ဘၣ်. အဃိန့ၣ်ဒီး ပအဲၣ်ဒိးတဲဒ်န့ၣ် ခဲကဲအီၤန့ၣ်ဒီး ဒ်သိး BGF န့ၣ် အိၣ်ဃိဒိၣ်ဃဲလီၤ. ဒီးကတီၤထီၣ်ဝဲဒၣ် ဘၣ်မနုၤလဲၣ် KNU န့ၣ်ဒီး နကမၤအီၤန့ၣ်ဒီး အိၣ်ဒၣ်လၢ နကဘၣ်ထီၣ်ဒုးတပၢၢ်အီၤ လီၤဆ့ၣ်နီၤထုးမးဒီးန့ၣ်လီၤ. အဃိဒီးပကွၢ်လၢ BGF န့ၣ် အိၣ်ဒၣ်တၢ် မၤဒၣ်တၢ် တလိၣ်နလဲၤမၤဟူဘၣ်ခဲကဲအံၤ, နလဲၤမၤဟူကြီနအီၣ်ကြီကမၣ်ဆၣ်လီၤဘၣ် မ့ၢ်ဝဲအပှၤအိၣ်အသုးမုၢ်သံၣ်ဘိအိၣ်ဒီးတၢ်ဖိတၢ်လံၤအတ့ကျိၣ်တ့ဝး အတၢ်လီၢ်တၢ်ကျဲအိၣ် အဃိန့ၣ်ဒီး ပဝဲ KNU KNLA KNDO KTLA န့ၣ် အိၣ်ဒၣ် မ့ၢ်တဲဒၣ်အိၣ်ခဲကဲအိၣ်ဒၣ် ထၢက့ ပှ့ၤကျိလီၤ. လၢပကတ့ကျိၣ်တ့တၢ် ပတဆိကမိၣ်ဘၣ် KTLA KNLA မ့ၢ် KTLA အီၤဒီး ပတတဲဘၣ် ဘၣ်မနုၤလဲၣ် ကးထီၣ်အသီဒီး လၢကးထီၣ်အသီဃီဒီး ပှၤဆၣ်ဒၣ်ပျးဒီး ဒီခူဒီဝ့ၢ်ဒီထံဒီကီၢ်အဃိဒီး တကပာ်အိၣ်ဘှံးဘၣ်စၢၤဖဲန့ၣ် အတၢ်ကမၣ်အီၤဒီး ပတတဲဘၣ်. နာ်က့တၢ်နံၣ်ဃုဆံနွံဆံသုးမုၢ်သံၣ်ဘိသ့ၣ်တဖၣ်အံၤန့ၣ်ဒီး သုးခိၣ်သုးနၢ်အတမၤတၢ်ဝဲဘၣ် တဒုးအိၣ်ထီၣ်ဝဲဒၣ်တၢ်တ့ကျိၣ်တ့ဝး တၢ်ဘံၣ်တၢ်ဘၢလၢပှၤဂီၢ်မုၢ်အဂီၢ်ဘၣ်န့ၣ်ဒီး သုကဘၣ်သ့ၣ်ညါအီၤ. ဘၣ်မနုၤပတဲယၤန့ၣ် PC ဒီး BGF မၤတၢ်ဒီး ပယီၤအိၣ်နံၣ် 20-30 လီၤ တ့ထီၣ်ကျိၣ်တ့ဝးတသ့ဖဲအသ့, ပဝးန့ၣ်ဒီးမၤသကိးဒီးပယီၤနံၣ် 20 ဖိ 30 ဖိလီၤ အိၣ်ဒီးတၢ်လီၢ်တ့ထီၣ်ကျိၣ်တ့ထီၣ်ဝးသ့. အန့ၣ်ပ KNU န့ၣ် တအဲၣ်ဒိးထံၣ်တၢ်ဝဲန့ၣ်ဘၣ်. ဘၣ်မနုၤအဝဲအဲၣ်ဒိးထံၣ်လၢပှၤကညီခဲလၢာ် ပမ့ၢ်ဒၣ်ပယီၤဒ်သိးသိးလီၤ ပကူၣ်သကိးအီၣ်သကိးမံဃုာ်သကိး, အဝဲတၢ်ထံၣ်တၢ်မံမီၢ်အိၣ်ဒ်န့ၣ်အဃိန့ၣ်န့ၣ် အဝဲလီၤတဲာ်ဝဲဒၣ်တၢ်ကတိၤလၢ integration ဖဲန့ၣ်အပူၤန့ၣ်န့ၣ်. အဃိဒီး ကီၢ်သူလ့ၤခဲလၢာ်န့ၣ်ဒီး ခဲအံၤန့ၣ်အိၣ်ဝဲဒၣ်လၢ integration အပူၤ နလဲၤ DKBA နအိၣ်လၢ integration နလဲၤလၢ PC နလဲၤ DKBA BGF KNLA KNDO နအိၣ်ဝဲဒၣ်လၢပယီၤစရီပူၤခဲလၢာ်လီၤ. မ့မ့ၢ်လၢ KTLA န့ၣ်န့ၣ် အတအိၣ်ဝဲဒၣ်လၢပယီၤစရီဘၣ်, အတအိၣ်ဝဲဒၣ်လၢ integration အပူၤဘၣ်. နာ်သက့န့ၣ်ဒီး ခီဖျိလၢတၢ်တပာ်ပနီၣ်နီတမံၤဘၣ်အဃိန့ၣ်န့ၣ် အထံဖိကီၢ်ဖိတတူၢ်လိာ်ဘၣ်အဃိန့ၣ်ဒီး အအိၣ်စ့ၢ်ကီးလၢ integration အပူၤဖဲန့ၣ်လီၤ. အနီၢ်ကီၢ်ဒ်အဲၣ်ဒိးထူၣ်ဖျဲးထီၣ်ဝဲ အဲၣ်ဒိးစံၣ်ဖျိးထီၣ်ဝဲ လၢစရီတဘ့ၣ်န့ၣ်အပူၤ, နာ်က့န့ၣ်ဒီး ခီဖျိလၢထံဖိကီၢ်ဖိတတူၢ်လိာ်ဘၣ်, ဒီးသုးမုၢ်သံၣ်ဘိတတူၢ်လိာ်ဒူဒူဖျိဖျိဖျိဘၣ်, ဒီးခိၣ်နၢ်တတူၢ်လိာ်ဘၣ်အဃိန့ၣ်ဒီး အဝဲဘၣ်အိၣ်စ့ၢ်ကီးဒၣ်လၢ integration ဖဲန့ၣ်အပူၤန့ၣ်လီၤ. နာ်က့ဒီးတမ့ၢ်ဒၣ် full integration ဘၣ်, တၢ်မံမီၢ်တမ့ၢ်လၢ integration, နာ်က့ခီဖျိအပှၤကလုာ်တနၢ်ပၢၢ်ဘၣ်အဃိန့ၣ်ဒီး အဝဲဘၣ်လီၤတဲာ်ဃုာ်စ့ၢ်ကီးဝဲဒၣ်လၢ integration ဖဲန့ၣ်အပူၤန့ၣ်လီၤ. အဃိဒီးယအဲၣ်ဒိးလၢသုးမုၢ်သံၣ်ဘိခဲလၢာ်ခဲဆ့ တမ့ၢ်လၢပတဲလီၤမုၢ်လီၤဖး ပတဲသုလၢသုးခဲလၢာ်န့ၣ်အိၣ်ဃူအိၣ်ဖိး, ဒီးကွၢ်က့ၤသုခိၣ်သုနၢ်လၢအဲၣ်ဒိးလဲၤဝဲဒၣ်ဆူထံသဘျ့ကီၢ်သဘျ့န့ၣ် ဒီးတၢ်လၢပမၤသ့န့ၣ် ပအိၣ်လၢထံချၢကီၢ်ချၢန့ၣ် ပကလဲၤမၤစၢၤသုလၢ သုပူထီၣ်လီထီၣ်ပဒိၣ်ဒီးယိာ်န့ၣ် ပမၤစၢၤသုပတၢ်ခွဲးတၢ်ယာ်တအိၣ်ဘၣ်. ပကဲအမဲရကၤထံဖိကီၢ်ဖိလံ, ပကဲ Canada ထံဖိ ပကဲဝဲဒၣ်ထံဂုၤကီၢ်ဂၤထံဖိကီၢ်ဖိလံ. သုမ့ၢ်အ့ၣ်လိာ်သုသးပူထီၣ်လီထီၣ်ပဒိၣ်ပပှၢ်ကီၢ်ပယီၤ အဝဲဒၣ်သုကမၤဝဲဒၣ်ဒီးကီၢ်ပယီၤ federal ပမၤစၢၤသုတသ့ဘၣ်. ဒီးထံဂုၤကီၢ်ဂၤနာ်က့ ကမၤစၢၤသုတသ့ဘၣ်. ပသ့ၣ်ညါလံ, ယိၤပဒိၣ်ပပှၢ်သုးခိၣ်သုးနၢ်တနီၤနာ်က့ ကတိၤထီၣ်သး, ကတိၤထီၣ်တၢ်သီၣ်ထီၣ်လံ. ပှၤ ပှၤကညီဖိဒီး ပမၤလီၤဒ်အံၤ အိၣ်လၢအလီၢ်ခံဘျဲထီၣ်လံ. အိၣ်ထီၣ်လံ ယိၤခိၣ်ယိၤနၢ် ယိၤပဒိၣ်ပပှၢ် ဒိၣ်ထီၣ်. အဃိန့ၣ် ပပှၤကညီဖိပဘၣ်မၤဆိ, ပပှၤကညီန့ၣ်ဖျဲးလီၤ. ပပှၤကညီန့ၣ်အိၣ်ဒီးတၢ်ထူးတၢ်တီၤအိၣ်, ပပှၤကညီန့ၣ်အတၢ်ခွဲးတၢ်ယာ်တအိၣ်ဘၣ်န့ၣ်, မၤအီၣ်မုၢ်ကျိၤဝဲၤကွာ်လဲၤထီၣ်လဲၤထီဒီဒူၣ် အိၣ်ဒီးကသ့ၣ် အိၣ်ဒီးကဆီ အိၣ်ဒီးကျီၢ်ပနၢ်, အန့ၣ်မးန့ၣ် တၢ်ခွဲးတၢ်ယာ်မးတအိၣ်ဒံးဘၣ်. လဲၤထီၣ်လဲၤထီတ့ၢ်တ့ၢ်န့ၣ် ပထံကီၢ်တၢ်ကီၢ်သူလ့ၤမိၢ်န့ၣ်ဒီး ပှၤသ့ၣ်တဖၣ်န့ၣ်ဒီး ဒိၣ်ထီၣ်ထီထီၣ်န့ၣ်ဒီး ဒိၣ်ထီၣ်တၢ်ဖံးတၢ်မၤဒီး အထံဖိကီၢ်ဖိဖံးဘၣ်မၤဘၣ်တၢ်လီၤ. ပပှၤကလုာ်ကညီဖိတနီၤန့ၣ်ဒီး အတၢ်ဖံးတၢ်မၤလၢအိၣ်လၢထံဂုၤကီၢ်ဂၤအိၣ်, လၢကီၢ်ကၠီၣ်တဲၣ် လၢကံၢ်မဲ လၢမဲဆီး, ယိၤဟဲကဲန့ၣ်အပျဲၢ်အိၣ်, သုတသ့ၣ်ညါဘၣ် ပပှၤကညီန့ၣ်အိၣ်ဒီဒူၣ်လီၤ. အဃိန့ၣ်န့ၣ် ပပှၤကညီန့ၣ် လဲၤထီၣ်လဲၤထီဒီဒူၣ်နာ်က့ ခီဖျိလၢ ပပှၤကညီတသ့ၣ်ညါသူၣ်ထီၣ်ထံကီၢ်အိၣ်ဒီးတၢ်စိတၢ်ကမီၤအဃိန့ၣ် အဝဲသ့ၣ်တဖၣ် ဘၣ်လဲၤသုးဝဲဒၣ် အမုၢ်ကျိၤဝဲၤကွာ်လၢပှၤထံပှၤကီၢ်အိၣ်, ဒီးပှၤအတၢ်ဖံးတၢ်မၤလၢပပှၤကညီဖိကဘၣ်ဟဲမၤတၢ်န့ၣ်ဒီး ကဲထီၣ်လၢပှၤဂၤဘၣ်လဲၤမၤတၢ် အဝဲန့ၣ်အိၣ်ဒီဒူၣ် ပပှၤကညီဖိပသ့ၣ်ညါ. အဃိဒီးပပှၤကညီဖိသ့ၣ်တဖၣ်န့ၣ် လၢအအိၣ်ဒီးကသ့ၣ်ကဆီ အိၣ်ဒီးကျီၢ် အိၣ်ဒီးပနၢ် အိၣ်ဒီးတၢ်ထူးတၢ်တီၤ အိၣ်ဒီးတၢ်စိတၢ်ကမီၤ အိၣ်ဒီးခိၣ်နူာ်လၢကဘၣ်ရၢတၢ် business သ့ၣ်တဖၣ်န့ၣ် အကဘၣ်ဟဲက့ၤလၢကီၢ်သူလ့ၤပူၤဒီး ကဘၣ်ဒိဒီးတၢ်ဖံးတၢ်မၤကီၢ်သူလ့ၤပူၤဒီး ကီၢ်သူလ့ၤဖိန့ၣ်ကန့ၢ်ဘၣ်ဖံးဘၣ်မၤတၢ်. ပကလီကီလၢပှၤကညီန့ၣ် ကဲဒိၣ်ကဲပှၤအါ ပှၤတနီၤန့ၣ် ပှၤကဲဒိၣ်ကဲပှၤန့ၣ်တၢ်ဘၣ်အီၤတမုာ်ဘၣ်. အဝဲပအဲၣ်ဒိးထံၣ်လၢပှၤကညီဖိန့ၣ် ဒိၣ်ထီၣ်ထီထီၣ် ကဲဒိၣ်ကဲပှၤ အိၣ်ဒီးဟံၣ်ဒီးဃီ အိၣ်ဒီးတၢ်အိၣ်ဒီးတၢ် ဒီးမၤစၢၤက့ၤပှၤလၢအဖှီၣ်အယာ်သ့ၣ်တဖၣ် အိၣ်ဒီးန့ၢ်ပှၤဖှီၣ်ပှၤယာ်သ့ၣ်တဖၣ် တၢ်ဖံးတၢ်မၤဒ်သိးကဖံးဘၣ်မၤဘၣ်တၢ် ဝဲန့ၣ်ပတၢ်မံမီၢ်န့ၣ်ဒ်န့ၣ်ဟီ. ပှၤကညီခိၣ်နၢ်မိၢ်ဒီးတနီၤနီၤန့ၣ် အဝဲဆိကမိၣ်ဒီး ခိၣ်နၢ်တဂၤတၢ်မိၢ်အီၣ်ညၣ်အံၤထံ မိၢ်အီၣ်မိၢ်ဂံၢ်တိၢ်အိၣ်လၢပှၢ်ပူၤန့ၣ် ပှၤအဲၣ်ပှၤကလုာ် နလဲၤဆိကမိၣ်ဒီးဒ်န့ၣ်သ့ဝဲလဲၣ်နၤ, နပၢၢ်ဆၢတၢ်နံၣ် 70 80 လံ, ခိၣ်နၢ်န့ၣ်ကဘၣ်အိၣ်ဒီးဟံၣ်အိၣ်ဘၣ်အိၣ်ဒီးဃီ ကဘၣ်ဒိၣ်ထီၣ်ထီထီၣ် နာ်က့ဒီးတၢ်အဲၣ်ပှၤကလုာ်ဒီးတၢ်ဂဲၤလိာ်လၢတၢ်မ့ၢ်တၢ်တီန့ၣ် ကဘၣ်ဖျါထီၣ်, အဝဲန့ၣ်န့ၣ် တၢ်လၢပဆၢထံၣ်ဘၣ်, ပအဲၣ်ဒိးလၢပခိၣ်ပနၢ်ကီၢ်ခိၣ်ကီၢ်နၢ်ဂၤန့ၣ်ဒီး အိၣ်ဂၤဖျၢၣ် 10 20 အီၤတလိၤဘၣ်. အိၣ်ဖျၢၣ် 10 20 ဒီး ထံဖိကီၢ်ဖိလဲၤဖံးတၢ်မၤတၢ် လဲၤမၤကဆှီတၢ်ဒီးဟ့ၣ်ဘူးဟ့ၣ်လၢအိၣ်ဒီးတၢ်ဖံးတၢ်မၤ, ဒီးပပှၤကညီဖိဒီးကလဲၤထီၣ်လဲၤထီပှီၤပှီၤပှီၤန့ၣ် ဒီးတၢ်သ့ၣ်တဖၣ်န့ၣ် ပပှၤကညီတအဲၣ်ဒိးဘၣ်ဟး, ပခိၣ်ပနၢ်တအဲၣ်ဒိးဘၣ်ဟးလၢခဲအံၤ, ပအဲၣ်ဒိးထံၣ်တၢ်အဃိဒီး ပဂဲၤဆၢထၢၣ်ဒီး ပခီၣ်ဆၣ်မဲာ်ပသးန့ၣ်လီၤ. ပသ့ၣ်ညါပပှၤကလုာ်မုၢ်သံၣ်ဘိလၢအသ့ၣ်ညါတၢ်ဘၣ်မၤအီၣ်မုၢ်ကျိၤဝဲၤကွာ်ဒီးလဲၤထီၣ်လဲၤထီကဲဒိၣ်ကဲပှၤဒီဒူၣ်, ပှၤကညီတနီၤခဲအံၤအကညး ပှၤတဲ အဒိဒီး element န့ၣ် ကဲဒိၣ်ကတၢၢ်လၢဟီၣ်ခိၣ်ချၢ အကညးတအိၣ်ဒီးတကတံၤခံကတံၤဘၣ်. ပပှၤကညီဖိအကညးအိၣ်လၢအကတံၤန့ၣ်အိၣ်ဒံး အံလၢ်မးန့ၣ်ဒီး အကဆီတအိၣ်တဒု 20 ဘၣ်, တဒု 10 20 ဘၣ်. ပပှၤကညီန့ၣ်အိၣ်တနီၤနီၤခဲအိၣ်ဒီး အကဆီအိၣ်တဒု 20 30 အိၣ်တနီၤဒံး, လဲၤထီၣ်လဲၤထီ. အဃိဒီးပပှၤကညီန့ၣ်ဒီး ပဘၣ်တဲဒီး ပတဲတ့ၢ်လံ ဖျိစိလဲၤထီၣ်လဲၤထီခဲလၢာ်အိၣ်ဒၣ်လၢပဘၣ်ဒုးထီၣ်က့ၤထံသဘျ့ကီၢ်သဘျ့ သူၣ်ထီၣ်တၢ်သိၣ်တၢ်သီ လၢအတီအတြၢ်လၢအဝဲသ့ၣ်တဖၣ် ကမၤဒိၣ်ထီၣ်စၢၤက့ၤ ပပှၤကလုာ်ထံဖိကီၢ်ဖိန့ၣ်လီၤ. အဃိဒီးတၢ်သဘျ့မ့ၢ်န့ၣ်ဒီး ပှၤလၢ ခဲအံၤအိၣ်ဘၣ်ဒီးဟံၣ်ဒီးဃီ အိၣ်ဒီးမုၢ်ကျိၤဝဲၤကွာ် အိၣ်ဒီးတၢ်ဖံးတၢ်မၤသ့ၣ်တဖၣ်ဒီး သးအိၣ်မ့ၢ်အဲၣ်ပှၤကလုာ်ဒီး တၢ်သိၣ်တၢ်သီမ့ၢ်ဒိၣ်စိလၢကီၢ်သူလ့ၤဒီး တၢ်သိၣ်တၢ်သီမုၢ်ကျိၤဝဲၤကွာ် တၢ်သိၣ်တၢ်သီမ့ၢ်ဂ့ၤ, ဒီးထံဖိကီၢ်ဖိဒီးကန့ၢ်ဘၣ်ဖံးဘၣ်မၤဘၣ်ဒီး ပကီၢ်သူလ့ၤဝဲန့ၣ်ဒီး ပှၤဂၤအီၣ်မ့ၤန့ၣ်ပအီၣ်မ့ၤလီၤ. ပှၤမၤသ့န့ၣ်ပမၤသ့လီၤ. တၢ်ဝဲန့ၣ်လီၤတံၢ်လီၤ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး တဘၣ်ဆိကမိၣ်လၢယလဲၤစံးလၢ DKBA အိၣ်န့ၣ်ဂ့ၤ, ယလဲၤစံးလၢ KNLA အိၣ်ဂ့ၤ, ယလဲၤစံးလၢဖဲန့ၣ်အဂ့ၤ, တဘၣ်တၢ်ဆိကမိၣ်မ့ၢ်သုတအိၣ်တဂ့ၤ. မ်တၢ်လၢယအိၣ်လၢ KTLA န့ၣ် ယကမၤလၢအဂ့ၤကတၢၢ်, ယအိၣ်လၢ KNLA န့ၣ် ယဘၣ်မၤလၢကီၢ်သူလ့ၤ, ယအိၣ်လၢ DKBP ယကမၤလၢကီၢ်သူလ့ၤအဂီၢ်လီၤ. တၢ်တခါန့ၣ်န့ၣ် အကဘၣ်သ့ၣ်ညါဝဲဒၣ် ဒီးတၢ်ကတိၤလၢ integration ဝဲန့ၣ် မ့ၢ်ပကမၤလိလၢခံပကတဲအါထီၣ်, ခီဖျိပတဲတၢ်ဒီး ပတဲတၢ်လၢအဂုၤအဂၤအါအဃိဒီး တၢ်မၤလိတခါအံၤန့ၣ်ဒီး ပတပျးန့ၢ်သုအဖျၢၣ်အဃိဒီး ပကတဲအီၤလီၤတံၢ်လီၤဆဲးန့ၣ် အတသ့စ့ၢ်ကီးဘၣ်. အဃိန့ၣ်ဒီး ခဲပက လၢပမ့ၢ်မၤတၢ်မူလၢခံတမံၤ ပကမၤဝဲဒၣ်ဒီးအလံာ်မဲာ်ဖျၢၣ်လီၤတံၢ်လီၤဆဲး, လၢသုကကွၢ်အလံာ်မဲာ်ဖျၢၣ်ဝဲန့ၣ်န့ၣ် ပှၤကညီဖိလီၤတဲာ်ဒ်လဲၣ်ဒ်လဲၣ်တဆီတဆီဒီး ပကတဲပျးန့ၢ်သု ဒီး လၢတၢ်ဂ့ၢ်ဝဲအဃိန့ၣ်ဒီး ယအဲၣ်ဒိးဒုးသ့ၣ်ဒီးခိၣ်နၢ်သုးမုၢ်သံၣ်ဘိသ့ၣ်တဖၣ် သုတဘၣ်ဆိကမိၣ်လၢ ပအိၣ်လၢ KTLA ပှၤစှၤအဃိဒီး ပှၤတၢ်ဆီၣ်သနံးပှၤအဃိဒီး ပမ့ၢ်မၤဒီး ပှၤတဲပျံၤတဲဖုးပှၤ ပှၤကဲထီၣ်ခးမတၤ တၢ်သ့ၣ်တဖၣ်တလိၣ်သုပျံၤနီတခါဘၣ် ယတဲသု နအိၣ်လၢ DKBA ခီဖျိလၢ တၢ်ခဲလၢာ်န့ၣ် အအိၣ်ဝဲဒၣ်လၢစရီတဘ့ၣ်ဃီအပူၤလီၤ. အဃိလၢသုလဲၤအ့ၣ်လိာ်သုဒီးသုခးလိာ်သးန့ၣ် အကဲထီၣ်တၢ်တသ့နီတခါဘၣ်. သုခး DKBA မ့ၢ်လၢာ်ပျီနာ်က့ဒီး သုအိၣ်လၢ integration အပူၤလီၤ. သုတဲထီၣ်လၢထံသဘျ့ကီၢ်သဘျ့ပူၤနီတဂၤ သုခး KNLA မ့ၢ်ပျီနာ်က့န့ၣ်ဒီး သုအိၣ်လၢ integration, သုခး DKBA PC မ့ၢ်ပျီ BGF မ့ၢ်ပျီနာ်က့ဒီး သုအိၣ်လၢ ခီဖျိလၢခိၣ်နၢ် လၢကဆီလီၤဝဲဒၣ် ထံရူၢ်ကီၢ်သဲးလၢကလဲၤဆူထံသဘျ့ကီၢ်သဘျ့ တအိၣ်နီတဖု နီတဂၤဒံးဘၣ်. မ့ၢ် KTLA ဒုးကိးပသူတပှၢ်ခဲဒုး နလဲၤထံရူၢ်ကီၢ်ဂၤနာ်က့ဒီး ပှၤသ့ၣ်ညါလီၤ. ပှၤတဖုဒုးလီၢ်ကီၢ်ကီၢ်သူလ့ၤ ပှၤတဖုလီၢ်ကီၢ်ကီၢ်သူလ့ၤဒီး ပှၤသ့ၣ်ညါလံ. မ့မ့ၢ်လၢ KNU ဒီး ပှၤဖးလီၤဂ့ၤဒီး ပှၤသ့ၣ်ညါလီၤ. အဝဲသ့ၣ်ဘၣ်ကဒုးဝဲဒၣ် ကီၢ်ပယီၤ democracy ဒီးနမ့ၢ်လဲၤထံရူၢ်ကီၢ်ဂၤန့ၣ်ဒီး နမ့ၢ်တဲလၢနကသူၣ်တၢ်ကီၢ်တဘ့ၣ်အတၢ်မုာ်တၢ်ခုၣ်န့ၣ် ပှၤဆီၣ်ထွဲနၤအါ ဘၣ်မနုၤ NGO န့ၣ်ဒီး ဃ့က့န့ၣ်ညီ တၢ်ကရၢကရိသ့ၣ်တဖၣ်န့ၣ် ဃ့က့န့ၣ်ညီ ဘၣ်မနုၤ နမ့ၢ်မၤလၢပဒိၣ်ဟီန့ၣ်ဒီး ထံကီၢ်ပဒိၣ်ဟီန့ၣ်ဒီး နဟးဃ့ကျိၣ်ဃ့က့တန့ၣ်ညီဘၣ်. ဘၣ်မနုၤလဲၣ် ပှၤကစၢ်ထီၣ်မၤဝဲဒၣ်လၢ အဝဲဒၣ် ခီဖျိဒီး အဝဲဒၣ် natural resources နီၤ natural resource နီၤ ခီဖျိန့ၣ်ဒီး တၢ်ကစၢ်ထီၣ်မၤဝဲဒၣ်လၢ environment အဝဲ ခိၣ်ဃၢၤ nature raw material သ့ၣ်တဖၣ် ပှၤကကွၢ်နၤ ပှၤကနုာ်လီၤကွၢ်နၤ နဟီၣ်ခိၣ် နကပံာ်တၢ် ပှၤတဟ့ၣ်ကြီနဆ့ဘၣ်. တဘျီဃီန့ၣ်ဒီး ပှၤကဘၣ်ခူၣ်နကစၢၢ်ပှဲၤဖျၢၣ်လဲၣ် နကစၢၢ်ဝဲနီၤ ကကြၢးဆံးအါလဲၣ် ဒီးကစၢၢ်ဝဲန့ၣ် ပမ့ၢ်န့ၢ်ဝဲန့ၣ် ပကဟံးနၤတၢ်ဘံၣ်တၢ်ဘၢထဲလဲၣ် ဒီးနကိးထဲလဲၣ် ပကိးထဲလဲၣ် အဝဲန့ၣ်လဲၤထဲန့ၣ် တမ့ၢ်လၢနၤဃ့ကလီအံၤပှၤစ့ ပှၤဟ့ၣ်နၤပှၤစ့အပိာ် နဃ့ဒီး အစ့အပိာ်ဒ်ယဲၢ်ဘၣ် ပှၤဟ့ၣ်လီၤနၤတမ့ၢ်ဒ်န့ၣ်ဘၣ်. ပှၤမၤလၢပှၤကိးဒဲးကိးဘၣ် နကအီၣ်ဘၣ်ယ့ၣ် တၢ်သူၣ်သူၣ်ထီၣ်ထံကီၢ်လၢနဘၣ်ဟ့ၣ်က့ၤ နဘၣ်ဟံးလိာ်က့ၤ နကမၤကထီၣ် ပှၤကမၤကထီၣ်နၤကအိၣ် အန့ၣ်ပဘၣ်သ့ၣ်ညါဒ်န့ၣ် အဃိဒီး economy trading န့ၣ်ဒီး အကဘၣ်မၤတၢ် အဃိန့ၣ်ဒီး ဘၣ်ဃးလၢမုၢ်ကျိၤဝဲၤကွာ်ဒီး ပကတဲဆူညါတတီၤ အဃိန့ၣ်ဒီး တၢ်ဝဲအံၤတခါန့ၣ် ပကြၢးသ့ၣ်ညါအီၤ ပှၤကညီဖိ ပကဘၣ်ဟးဃ့အီၤ မၤစၢၤဒံးပှၤ မၤစၢၤဒံးပှၤဒ်တမ့ၢ်ဘၣ် ပတၢ်အိၣ်လံ ပတၢ်အိၣ်တၢ်ယၢၤလံ ပကဘၣ်မၤသကိးဒီးပှၤ ပကဘၣ်ဟ့ၣ်ပှၤဂၤဟီ ပဘၣ်လုၢ်အီၣ်လုၢ်အီပှၤဂၤဟီ ပတၢ်အိၣ်ဒီးပှၤဃ့အီၣ်ပှၤဂၤတၢ်န့ၣ်ဒီး အကမၣ်ဖးဒိၣ်လံ. တၢ်ခါန့ၣ်ဒီး ပတတဲလၢၤဘၣ်. အဃိန့ၣ်ဒီး တၢ်လၢပအဲၣ်ဒိးတဲဒၣ်ဒ်သိးလၢ ပှၤသုးမုၢ်သံၣ်ဘိသ့ၣ်တဖၣ်တဖုဒီးတဖု တမ့ၢ်သုတၢ်ကမၣ် သုအ့ၣ်လိာ်သုသးသုတၢ်ကမၣ်ဘၣ်. နာ်က့ပှၤလၢအ control သုလၢသုကအ့ၣ်လိာ်သုသးန့ၣ်အိၣ် သုမ့ၢ်တနၢ်ပၢၢ်ဒ်သိးဖုဘီတဲ ဟဲလၢပအိၣ် ပကတဲပျးန့ၢ်သုတၢ်လီၢ်ခံန့ၣ်အိၣ်မနုၤလဲၣ်. အသုရဲၣ်ကျဲၤဒ်လဲၣ်ပသ့ၣ်ညါ. အဃိန့ၣ်ဒီး ဖုဘီတဲထီဘိန့ၣ်လီၤ. ဟဲထံၣ်လိာ်သးဒီးပှၤ ဟဲတဲဒီးပှၤ ပကတဲသု သုအ့ၣ်လိာ်သုသးန့ၣ်န့ၣ် တၢ်လီၢ်ခံန့ၣ်အိၣ်မနုၤလဲၣ်. ဝဲပှၤနာ်က့ဒ်န့ၣ်လီၤ. သုအ့ၣ်လိာ်ဝၤလိာ်သုသးန့ၣ် သုလီၢ်ခံတၢ်မနုၤအိၣ်လဲၣ်န့ၣ် ပသ့ၣ်ညါ. အဃိန့ၣ်ဒီး တမံၤဂ့ၤတမံၤဂ့ၤ တၢ်ပာ်ဒ့ၣ်ပာ်ကမၣ်လိာ်သးန့ၣ်ဒီး မ်ပူၤဖျဲးဒီးပဝဲကိးနီၢ်ဂၤဒဲး မ့ၢ်ဒီးပကဃုသကိးတၢ်ဆၢ ဝဲပတဲဒ်လီၤ ပတဲသကိးန့ၣ် KNU အခိၣ်နၢ်ကိးနီၢ်ဂၤဒဲး ပဆ့ၣ်နီၤမ့ၢ်တဘ့ၣ်ဃီ ပအီၣ်ကဲ တဲသကိးတၢ်မံသကိးကဲ ဘၣ်မနုၤပကဲပှၤကညီဒ်သိး နာ်က့ဒီးလၢတၢ်မၤတခါဒ်သိးလၢ ပကနၢ်ပၢၢ်လိာ်သး အကနၢ်ပၢၢ်အကက့ၤဆူထံသဘျ့ကီၢ်သဘျ့န့ၣ် ပကတိၤတၢ်တဲာ်တဲာ်ဖျုဖျုဒူဒူယါန့ၣ်လီၤ. ဘၣ်ဃးလၢတၢ်သူၣ်ဟ့သးကါန့ၣ် zero tolerance အဝဲအိၣ်ဝဲဒၣ် 0% လီၤ. တအိၣ်နီတစဲးဝဲလၢပပူၤန့ၣ်လီၤ. မ့မ့ၢ်လၢတၢ်အဲၣ်ဒိးထံၣ်လိာ်သး တၢ်အဲၣ်ဒိးအီၣ်သကိးမ့ၢ် တၢ်အဲၣ်ဒိးတဲသကိးတၢ်ဆ့ၣ်နီၤလၢ ကၠီၣ်နီၣ်ခိၣ်တဘ့ၣ်ဃီ တဲ နတဲယၤတဲန့ၣ်န့ၣ် တၢ်တခါန့ၣ်အိၣ်လၢယပူၤအမျးကယၤပှဲၤပှဲၤ တၢ်တခါန့ၣ် ယၤန့ၣ်ဒ်န့ၣ် အဃိဒီး ယိယိပာ်ကဲခိၣ်နၢ်မိၢ်ပၢ်သရၣ်သမါလၢယကၢဒီးဘၣ်မံၤကိးနီၢ်ဂၤဒဲး တၢ်လၢယတဲသ့ၣ်တဖၣ်ဒီး မ့ၢ်ကမၣ်ဟီန့ၣ်ဒီး ဝံသးစူၤလီၤ. မ့ၢ်လီၤ တၢ်ကတိၤအါဒ်အကမၣ် တစှၤဘၣ် နာ်က့န့ၣ်ဒီး ပဘၣ်သ့ၣ်ညါလၢ ပဘၣ်တဲတၢ်န့ၣ်လီၤ. ပတဲမ့ၢ်အါဘၣ်ပနၢ်ဟူတၢ်န့ၣ်လီၤ. တၢ်ကတိၤဒိဝဲဒၣ် ဒ်သိးလၢပသုတမၤကမၣ်တၢ် ပသုတတဲကမၣ်တၢ် ပဘၣ်တဲတၢ်စှၤန့ၣ်လီၤ. ဒ်သိးလၢပသုတမၤကမၣ်တၢ်တဂ့ၤ ပဘၣ်မၤတၢ်စှၤန့ၣ်လီၤ. အဃိဒီး ပမ့ၢ်မၤလၢတၢ်ဘျီန့ၣ်ဒီးကမၣ်လီၤ. ပမ့ၢ်တဲလီၤန့ၣ်ကမၣ်လီၤ. အဃိန့ၣ်ဒီး အဝဲန့ၣ်ဒိးသန့ၤအသးလၢပတၢ်အိၣ်မူတၢ်အိၣ်ဂ့ၤအဖီခိၣ်န့ၣ်လီၤ. အဃိန့ၣ်ဒီး တနံၤညါယကတဲထဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ လၢဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါဝဲဒ်ကီၢ်သူလ့ၤ direction ဝဲအံၤ ပဝဲကိးနီၢ်ဂၤဒဲး ယပာ်လုၢ်ပာ်ပှ့ၤသု မ်သုကဘၣ်မုာ် ဒီးသုကဟ့ၣ်ဂံၢ်ဘါဒံး တၢ်လၢသုထံၣ်ဃုာ်သ့ၣ်တဖၣ်အံၤခဲအံၤလီၤ သုကွဲးလီၤတၢ်လၢပှၤကညီကျိာ် ပဖးဘၣ်လံ ပဖးဘၣ်လံ. အဃိန့ၣ်ဒီး ကွဲးလီၤလၢပှၤကညီတၢ်လၢသုထံၣ်သုသးအိၣ်ဟ့ၣ်ကူၣ်ဟ့ၣ်ဖးမ့ၢ်ဒီး ကွဲးကျၢၤသ့, ဒီးမ့ၢ်အဲၣ်ဒိးလၢဆဲးကျၢသုန့ၣ်ဒီး ဆဲးလီၤဖဲန့ၣ်သ့. ထီဘိတၢ်ယတဲတ့ၢ်လံ ယ channel ဝဲဒၣ်မ့ၢ်ဒၣ်ကမျၢၢ်အကလုၢ်န့ၣ်လီၤ. ကမျၢၢ်သ့ၣ်တဖၣ် မ့ၢ်အဲၣ်ဒိးတဲမ့ၢ်မ့ၢ်ဒီးတဲဖျါထီၣ်သ့, န့ၣ်ယအဲၣ်ဒိးတဲဒ်န့ၣ်လီၤ. အဃိဒီးဆၢဂ့ၤဆၢဝါသုကိးနီၢ်ဂၤဒဲး, မ်ပကအိၣ်မူပူၤဖျဲးဒီးမၢသၢဘ့ၣ်က့ၢ်ဂီၤ ဒီးပကဟံးဃာ်သကိးပှၤကညီလုၢ်လၢ်ထူသနူတၢ်ကၠီတၢ်ဆှံ, အဝဲန့ၣ် မ့ၢ်ပတၢ်ဆၢဂ့ၤဆၢဝါ မ့ၢ်ဒၣ်ကီၢ်သူလ့ၤ ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤဆၢဝါသုကိးနီၢ်ဂၤဒဲးန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ဂံၢ်တဘ့ၣ်ဃီအဖီလာ်, ပဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဖိၣ်ဃဲကီၢ်ချၢ ပဒိၣ်အတၢ်ဆၢဂ့ၤဆၢဝါသုဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.